ကဲ ကဲ ကဲ, ဂီၤနံၤဟါလၢအဂ့ၤနီၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, ဒီးတနံၤညါတဟါညါဒုးဒီး ပဟဲတိၢ်နီၣ်လီၤပသးဒီးလံနၤ, ဒီးပဟဲတိၢ်နီၣ်လီၤပသးအံၤနီၤ, ပကဟဲတဲပၠးဂုာ်တမူတကိးနၤ မုၢ်ဂၢ်ဖးတံၢ်နီၤ ဖံဖံဖုဖု, ပှၤဒိကနၣ်တၢ်ဖိနီၤ ကိးဒံနီၢ်ဂၤဒဲးနၤ, ဒီးလၢနတဲဒီးနီၤ တၢ်တဲဖိဒီးလၢအသီတဖျၢၣ်ဒီးနၤ, ဒီးတၢ်တဲဖိလၢအသီတဖျၢၣ်အံၤန့ၣ် ယယုၢ်န့ၢ်ဒၣ်မံၤလၢနတဲနၤ ဖိၣ်ဃဲဖးလံာ်သ့နီၤ, ဖိၣ်ဃဲဖးလံာ်သ့ လၢကဲန့ၢ်ကစီၤပၤပျဲၢ်နၤဧၢ, ဖိၣ်ဃဲဖးလံာ်သ့နီၤ လၢကဲန့ၢ်ကစီၤပၤပျဲၢ်န့ၣ်နီၤ, ဒီးမ့ၢ်တၢ်ပိာ်တၢ်တဲဖိတဖျၢၣ်အံၤ ဒီးနီၤ အဂ့ၢ်အကျိၤတခီန့ၣ်နၤ, ကမၤသးကလဲၣ်ကလီၢ်န့ၣ်ဒီး ပတသ့ၣ်ညါယဲၢ်ဘၣ်နၤ, ဒီးတမံၤဂ့ၤတမံၤဂ့ၤ ဒီးပဆိကမိၣ်န့ၣ်ဒုးနီၤ, ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤ, ဒီးပကလဲၤညီလီၤဘၣ်ဃးလၢနတဲနၤ, ဖိၣ်ဃဲဖးလံာ်သ့နၤဒီး လၢကဲန့ၢ်ကစီၤပၤအပျဲၢ်န့ၣ်ဒုးနီၤ, အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်နၤလၢခံလၢပျၢၤလၢညါန့ၣ်တဘျီနၤနီၤ, လၢပှၢ်မုၢ်သီထိတဘ့ၣ်န့ၣ်အပူၤန့ၣ်ဒီးနီၤ, ပှၢ်မုၢ်သီထိတဘ့ၣ်န့ၣ်အပူၤန့ၣ်ဒီးနီၤ ဖဲနတဲအခိၣ်အဃၢၤန့ၣ် အိၣ်ဒီးဝဲဒၣ်ဒီးသဝီဖိတဖျၢၣ်ယဲနၤ, သဝီဖိတဖျၢၣ်န့ၣ်နၤ တမ့ၢ်လၢနတဲနီၤ သဝီဒိၣ်သဝီထီဘၣ်, ပှၤဟံၣ်ခိၣ်ပှၤဃီခိၣ်န့ၣ်နၤ ဖဲန့ၣ်န့ၣ်ဆၢကတီၢ်န့ၣ်ဒုး ကအိၣ်ဒၣ်ဖဲနတဲနၤ, ဃိးဖျၢၣ်ခွံဖျၢၣ်န့ၣ်နၤ အဖျၢၣ် 10 န့ၣ်ဆူၣ်ဆူၣ်လီၤနီၤ, ပှၤဟံၣ်ပှၤဃီဒုးအိၣ်တအါဘၣ်ဒီးနီၤ ပှၤသဝီဖိသ့ၣ်တဖၣ်န့ၣ်ဒုးနီၤ, အါဒၣ်တက့ၢ်န့ၣ်နၤ အသုးသ့ၣ်န့ၣ်ဒုး ဖဲးအီၣ်ခုးဖဲးအီၣ်သံၣ်နီၤ, လၢနတဲနၤ အိၣ်ဒီးအကျီ အိၣ်ဒီးအပနၢ်သ့ၣ်တဖၣ်န့ၣ်နၤ မ့ၢ်အိၣ်ဒီးအစံာ်လီၢ်နၤလီၢ်သ့ၣ်တဖၣ်န့ၣ်, ဒီးပှၤသ့ၣ်တဖၣ်န့ၣ်နီၤ မၤအီၣ်စ့မၤအီၣ်နၤနၤနီၤ, ဒီးတၢ်တဲဒီးဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နၤ, သဝီတဖျၢၣ်န့ၣ်အပူၤတခီန့ၣ်ဒုး အိၣ်ဒီးဝဲဒၣ်လၢ နတဲနၤ ဖံသးပှၢ်တၢ်ယဲနီၤ, ဖံသးပှၢ်တၢ်န့ၣ် ဒီးအသးနံၣ်ဒုးကအိၣ်ထီၣ်ညီလၢ နတဲနၤ 70 70 ဘျဲၣ်ဘျဲၣ်ကထီၣ်လၢ 80 လံနီၤ, ဒီးတၢ်တဲဒီးဝဲဒၣ်လၢနီၤ ဘၣ်ဃးလၢနတဲနၤ ဖံသးပှၢ်တၢ်န့ၣ်နီၤ, ဖံသးပှၢ်တၢ်တခီဒုး အိၣ်ဒီးဝဲဒၣ်ဒီးအလံၤခွါဖိတၢ်ယဲ, အလံၤခွါဖိတၢ်န့ၣ် ဒီးနီၤ မ့ၢ်ဘၣ်ဃးလၢအမိၢ်အပၢ်နီၤ, အမိၢ်အပၢ်ဒုးသံသဒၣ်ကွံာ်အီၤလၢ နီၢ်ဆံးခါဒီးအိၣ်တ့ၢ်က့ၤဝဲဒၣ်ဒီးအဖံန့ၣ်နီၤ, အဖံန့ၣ်ဒီးနီၤ ဘၣ်ကွၢ်လုၢ်ဒိၣ်ထီၣ်ဝဲဒၣ်န့ၣ် ဒီးဖဲန့ၣ်န့ၣ်ဆၢကတီၢ်န့ၣ်နၤ, အလံၤခွါဖိၣ်ဃဲတၢ်န့ၣ်နၤ အသးနံၣ်တခီဒုး ကအိၣ်ဝဲဒၣ်ဖဲနတဲနၤ 8 နံၣ် 9 နံၣ်န့ၣ်ဒီးနီၤ, ဟးပၠးအဖံခံန့ၣ်နီၤ သ့ထီၣ်ကယီကယီလံ, ဒီးအဖံမ့ၢ်လဲၤဃုအီၣ်သ့ၣ်မုၢ်ဃိဝါကဒံကဒါနၤ, လဲၤဃုအီၣ်တၢ်ဒိးတၢ်လၢ်နၤ ဝဲပၠးဖံခံလီၤနီၤ, လၢနတဲနၤ ပှၤနီၤ အဖံတဂၤန့ၣ်ဟီဒုး ဒ်သိးလၢအလံၤခွါကအီၣ်ဘၣ်အဂီၢ်န့ၣ် ဒီးမ့ၢ်ဘၣ်လၢပှၤကူဘုပှၤကူဟုဖဲန့ၣ်န့ၣ်ဆၢကတီၢ်န့ၣ်ဒီး အဖံတခီန့ၣ်ဒီးနီၤ ပှၤနီၤ လဲၤကိးလၢဘၣ်ဃးလၢနီၤ, ဒ်သိးလၢနတဲလၢဘုဖိလၢဟုဖိန့ၣ် ဒီးမ့ၢ်လၢအလံၤခွါတၢ်န့ၣ် အိၣ်ဝဲဒၣ်လၢဒၢးလၢလီၢ်န့ၣ် နအိၣ်လိာ်ကွဲဒၣ်ဖဲန့ၣ်န့ၣ်တဂၤနၤ, တၢ်လၢနတဲနၤဖိၣ်ဃဲတၢ်ဒုး တမၤဝဲဒၣ်အတမူဖိတကိးဖိဘၣ်နီၤ, အိၣ်လၢကစၢ်ကျိာ် အိၣ်လၢကစၢ်ကျါလီၤနီၤ, ဒ်သိးလၢအဖံတဂၤန့ၣ်ဟီဒုး လုၢ်ဝဲဒၣ်နၤ, အလံၤခွါဖဲန့ၣ်န့ၣ်ဒီးနီၤ, တနံၣ်ဘၣ်တနံၣ် ဒီးတနံၣ်ဘၣ်တနံၣ် အနံၣ်ယံာ်အလါအါထီၣ်တဘျီညါနၤ ပှၤနၤ, အလံၤခွါတခီန့ၣ်ဒီး ဒိၣ်ထီၣ်ဝဲဒၣ်ဖဲန့ၣ်န့ၣ် တနံၣ်တကဲးနီၤ တနံၣ်တကဲး, ဖဲန့ၣ်န့ၣ်ဆၢကတီၢ်န့ၣ်နီၤ, အလံၤခွါန့ၣ်ဒုးနီၤ ကအိၣ်ဒၣ်လၢ နတဲနၤ 17 18 လံနီၤ, ဒီးတၢ်လၢအလံၤခွါတၢ်န့ၣ်ခီန့ၣ်နီၤ အဖံန့ၣ် ဒီးယုၢ်န့ၢ်ဒၣ်မံၤလၢ နတဲနၤဖိၣ်ဃဲလံာ်သ့နီၤ, ဖိၣ်ဃဲလံာ်သ့, ဖိၣ်ဃဲလံာ်သ့နၤ ပှၤနီၤ ဖဲလၢဝဲဖိသၣ်ခွါထီၣ်တဘျီညါန့ၣ်ဒီး မ့ၢ်ပှၤတဂၤလၢသူၣ်ဖးသးဖး ဒီးနီၤ မ့ၢ်လၢအဖံတခီနၤ ဖံးတၢ်မၤတၢ်ဒုးတကဲလၢၤဘၣ်နၤ, ဒီးဘၣ်တနံၤဘၣ်တခီန့ၣ် ဝဲတဲလၢအဖံန့ၣ်, ဖံဧၢ ဒီးနီၤ ခါက့ၤန့ၣ်ဒုးတၢ်လၢနဲဒၣ်တဂၤအံၤ နသူၣ်က့နသးပှၢ်လံ, ဒီးနီၤ နဖံးတၢ်နမၤတၢ်ဒုးတကဲလၢၤဘၣ်, အိၣ်က့ၤလၢဒၢးအိၣ်က့ၤလၢလီၢ်ဒုးကဲလီၤနီၤ, ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ်ဒုးနီၤ ပှၤနၤ သးမၤန့ၢ်နၤဒုးန့ၣ်လီၤ, ဒီးနီၤ သးလုၢ်အီၣ်နၤဒုးန့ၣ်လီၤနီၤ, တုၤလၢဝဲတဲဒၣ်ဖံကန့ၣ်န့ၣ်တဘျီညါဝဲန့ၣ်နီၤ, အဖံတခီန့ၣ်နၤ တတဲပိာ်တဲအါဘၣ်နၤ, ဒီးလၢနတဲနၤမုၢ်ဆ့ၣ်ထီၣ်ဒီးတဂီၤန့ၣ်နၤ, ဒ်သိးလၢဖိၣ်ဃဲလံာ်သ့န့ၣ်ဒီးနၤ, ဖိၣ်ဃဲလံာ်သ့န့ၣ် ဒီးနီၤ ဝဲလဲၤလီၤလၢဒူပူၤတဝီပူၤနၤ, လဲၤကးလၢဘၣ်ဃးလၢနီၤ တၢ်ကူးဘုတၢ်ကူးဟုနၤ လဲၤစ့ပူၤလၢနၤပူၤန့ၣ်ဒီးနီၤ, ဒီးတၢ်ဖံးတၢ်မၤမ့ၢ်အိၣ်တခီန့ၣ်နၤ, ဖိၣ်ဃဲဖးလံာ်သ့န့ၣ်နီၤ ဝဲလဲၤဖံးဝဲလဲၤမၤတၢ်န့ၣ်ဒီး တဘျီတခီၣ်န့ၣ်ဒီး ပှၤဟ့ၣ်အီၤလၢကျိဖိလၢစ့ဖိမ့ၢ်တအိၣ်ဘၣ်န့ၣ်နီၤ ပှၤဟ့ၣ်အီၤလၢဘုဘ့ၣ်လၢဟုသးလၢတၢ်အီၣ်လၢတၢ်အီန့ၣ်နီၤ. ဝဲမ့ၢ်န့ၢ်အီၤလၢတၢ်အီၣ်တၢ်အီန့ၣ် ဝဲဟးက့ၤဖီအီၣ်တ့ၤအီၣ်ကွံာ်လၢ ဘၣ်ဃးလၢအဖံဒီး ဒုးအီၣ်ဝဲဒၣ်အဖံလီၤနီၤ. ဖိၣ်ဃဲလံာ်သ့န့ၣ်ဒုး ဒ်သိးလၢနီၤ အကစၢ်တၢ်လီၢ်တၢ်ကျဲဒုးတအိၣ်ယံာ်ဘၣ်နီၤ, အိၣ်ဒၣ်လၢဘၣ်ဟးကဲန့ၢ်ပှၤပျဲၢ်လၢတနံၤဂီၢ်တနံၤဂီၢ် လၢတနွံဂီၢ်တနွံဂီၢ်ဒုးကန့ၣ်လီၤနီၤ. ဖိၣ်ဃဲလံာ်သ့န့ၣ်နီၤ ဝဲအံးဆွဲကွၢ်ဆွဲဒၣ်နီၤ အဖံဖဲန့ၣ်န့ၣ်နီၤ ပှၤနီၤလုၢ်အီၣ်လုၢ်အီဒၣ်န့ၣ်နီၤ တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် လၢနတဲနၤအဖံတဂၤန့ၣ်တခီန့ၣ်ဒီးနီၤ အဖံတဂၤန့ၣ် တနံၣ်ဒီးသးပှၢ်ဒိၣ်အီၤတကဲးနီၤ, တနံၣ်ဒီးသးပှၢ်ဒိၣ်အီၤတကဲးနီၤ အနံၣ်ယံာ်အလါအတဘျီညါန့ၣ်ဒုးနီၤ ဖိၣ်ဃဲလံာ်သ့န့ၣ်နီၤ အဖံဒုးသံနီၤ ဒီးတုၤလၢအဖံသံဖဲန့ၣ်န့ၣ်တဘျီညါန့ၣ် ပှၤနီၤ ဖိၣ်ဃဲလံာ်သ့န့ၣ် ကစၢ်ဒုးဆိကမိၣ်က့ၤဒၣ်ယဲဒီးနီၤ တၢ်တခီညါဒုး တၢ်လၢယဲဒၣ်တဂၤနီၤ ယဖံယၤဒီးတအိၣ်လၢနီၤ တၢ်ဒုးနီၤ ယအိၣ်က့ၤလၢဒဲဖိတဖျၢၣ်ပူၤဒီး ယအိၣ်ဒီးယၤတဂၤလီၤနီၤ. ပှၤနီၤ မ့ၢ်ယကဘၣ်လဲၤအိၣ် ယကဘၣ်က့ၤအိၣ်ဖဲလဲၣ်နၤနီၤ. ဝဲအိၣ်ဒီးဝဲဆိကမိၣ်တၢ်ဖဲန့ၣ်နီၤ ပှၤနီၤ လၢတၢ်တနံၤတၢ်တခီန့ၣ်နီၤ ဝဲလဲၤလီၤလၢဒူပူၤသဝီပူၤန့ၣ်ဒီး ဝဲလဲၤလီၤလၢဒူပူၤသဝီပူၤန့ၣ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ် တၢ်ထံၣ်အီၤ ဒီးဖၢလီၤသရၣ်ဖိဒိၣ်ဖိၣ်ဃဲလံာ်သ့ ဒီးနတၢ်ဒုးနီၤ နကလဲၤနက့ၤက့ၤဒီးဖဲလဲၣ်နၤ တဲဝဲဖါတံၢ်တဲ ဒီးဖါတံၢ် ယလဲၤတဘၣ်ယက့ၤတဘၣ်ဘၣ်အံၤဒီးနီၤ ပှၤ ယအိၣ်လၢဒၢးအိၣ်လၢလီၢ်န့ၣ်နီၤ ယအိၣ်ဒီးတၢ်ကၢတၢ်ကျူသးယဲ ဒီးယအိၣ်ဒီးဆိကမိၣ်က့ၤဒီးယဖံတဂၤန့ၣ် တဲဝဲနီၤ. ဖါတံၢ်တဂၤန့ၣ်ဒုးမ့ၢ်ပှၤတဂၤလၢသူၣ်ဘၣ်သးသ့လီၤ. ဒီးတမ့ၢ်ဘၣ် အဒုးနီၤ ကဲဒၣ်ဖိဒိၣ်ဖိၣ်ဃဲလံာ်သ့ဧၢ, ဒီးနအိၣ်လၢနဟံၣ်နအိၣ်လၢနဃီဒီး တဲဝဲနီၤ နအိၣ်မ့ၢ်တမုာ်ဘၣ်န့ၣ် အံၤဒုးဖါတံၢ်ကတဲနၤနီၤ. ဒ်သိးလၢ နဟဲအိၣ်ဒီးဖါတံၢ်နီၤ ဘၣ်ဃးလၢဖါတံၢ်ဟံၣ် မၤစၢၤလၢဖါတံၢ်တၢ်ဖံးတၢ်မၤလၢအံၤလၢဘၣ်တကဲန့ၣ်လၢဖါတံၢ်အပျဲၢ်န့ၣ်နီၤ, လၢနဲဒၣ်တဂၤန့ၣ် မ့ၢ်နဆိကမိၣ်ကလဲၣ်နၤနီၤ. တဘျီညါန့ၣ်ဒုး ဖိၣ်ဃဲလံာ်သ့န့ၣ်ဒီးနီၤ ဝဲတယာ်ထံတၢ်ဖဲန့ၣ်နီၤ ယၢ်ခီယၢ်ခီနီၤ ပှၤတၢ်ဒုး ဒ်သိးလၢဖါတံၢ်တဂၤဒုးဝဲတဲယၤအသိးဒုးမ့ၢ်လီၤမၢ်. ယမ့ၢ်ဟဲအိၣ်ဒီးဖဲသ့နီၤ ယမ့ၢ်ဟဲကဲန့ၢ်လၢအပျဲၢ်န့ၣ်နီၤ တကးဒံးဘၣ်န့ၣ်ဒီး ယကန့ၢ်ဘၣ်ဒီးကျိဖိဒီးစ့ဖိမၢ်နီၤ. ပှၤတဘျီညါန့ၣ်ဒုး ဝဲတဲဒၣ်ဖါတံၢ်န့ၣ် ဒီးဖါတံၢ်ဧၢ နမ့ၢ်မၢလၢယဟဲအိၣ်ဒီးနၤ ယကဟဲအိၣ်ဒၣ်ဝဲနီၤ. ဂ့ၤလံနီၤ တဘျီညါန့ၣ် ပှၤဖိၣ်ဃဲလံာ်သ့န့ၣ်နီၤ ဝဲဟးက့ၤလီၤ. အဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤတုၤလၢနတနၤလၢအဖံဒၢးဖျၢၣ်န့ၣ် တုၤလၢဝဲဟးက့ၤတုၤလၢအဖံဒၢးတထံၣ်ညါန့ၣ်ဒုးနီၤ ဝဲချံးထီၣ်က့ၤလၢအတၢ်ကူတၢ်ကၤန့ၣ်နီၤ အတၢ်ကူတၢ်ကၤဒုးတမ့ၢ်လၢအိၣ်အါဘ့ၣ်ယဲၢ်ဘၣ်နီၤ အိၣ်ဒၣ်ခံဘ့ၣ်သၢဘ့ၣ်လီၤနီၤ. ဝဲချံးထီၣ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး ဝဲဝံၤဒၣ်ဒီးထၢၣ်ဖိဒီးမီၤဖိဒုးဝဲလဲၤ အဝဲလဲၤလဲၤန့ၣ် ဝဲလဲၤတုၤလၢနတဲဖါတံၢ်တဂၤဒၢးန့ၣ် တုၤလၢဝဲလဲၤတုၤဒၣ်လၢဖါတံၢ်တဂၤန့ၣ် အဒၢးတထံၣ်ညါန့ၣ် ကဲဖိဒိၣ်နီၤ အဒုး တုၤလၢတၢ်ဖံးတၢ်မၤမ့ၢ်စးထီၣ်ခဲကိာ်ဒီးနီၤ ပှၤတဲဝဲဒၣ်နီၤ ဘၣ်ဖံးဘၣ်မၤလီၤ. တလိၣ်ဘၣ်တဲဒၣ်ဖါတံၢ် ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးနီၤ လၢယဂီၢ်န့ၣ်ဒီးနီၤ တၢ်ကီတၢ်ခဲတအိၣ်ဘၣ်နီၤ. ဒီးတၢ်ဖဲသဝီတဖျၢၣ်န့ၣ်အပူၤဒုးတမ့ၢ်လၢနီၤ ပှၤဟံၣ်ခိၣ်ပှၤဃီခိၣ်တအါဘၣ် ပှၤလၢမၤအီၣ်စ့မၤအီၣ်နၤ အိၣ်ဒီးကျီၢ်အိၣ်ဒီးပနၢ်သ့ၣ်တဖၣ်န့ၣ်ဒုး ပှၤသ့ၣ်တဖၣ်န့ၣ် ပှၤပာ်လၢနီၤ ပှၤတၢ်အိၣ်ပှၤတၢ်ယၢၤလံနီၤ. ဖဲန့ၣ်ဒုးပနၢ်ဒုးအိၣ်စးဒံး ကျီၢ်ဒုးအိၣ်စးဒံးနီၤ ပှၤတၢ်အိၣ်တၢ်ယၢၤဒုးနီၤ ကအိၣ်ဝဲဒၣ်ဖဲနတဲနီၤ ဟံၣ်တဖျၢၣ်ဖိခံဖျၢၣ်ဖိလီၤနီၤ. မ့မ့ၢ်လၢနတဲနၤ ပှၤမၤအီၣ်ခုး ပှၤမၤအီၣ်သ့ၣ်သ့ၣ်တဖၣ်န့ၣ်ဒုး အါဝဲတစဲးဖိနၤနီၤ. တုၤလၢနတဲနၤ ဆၢကတီၢ်ဘၣ်လၢနီၤ ဘၣ်ဖဲးခုးဘၣ်ဖဲးသံၣ်တဘျီညါန့ၣ်ဒုး ဖိၣ်ဃဲလံာ်သ့န့ၣ်နီၤ ဝဲအိၣ်ဝဲဒၣ်ဒီးဖါတံၢ်န့ၣ်နီၤ ပှၤနီၤ ကစၢ်ဒုးနီၤ ဖဲးခုးဖဲးသံၣ်ဖံးတၢ်မၤတၢ်ဒုး ပှၤတပှၢ်အံၤလီၤနီၤ. အဖါတံၢ်န့ၣ်ဒုးနီၤ ပတြၢၤလၢဘၣ်ဃးဒီးနီၤ ဖိၣ်ဃဲလံာ်သ့တဂ့ၤမးနီၤ. ပှၤတၢ်လၢဖိဒိၣ်ဖိၣ်ဃဲလံာ်သ့ဒုး ဟဲအိၣ်ဒီးယၤနီၤ ဘီၣ်ကၢ်လီၤယၤဒုးတဆံးဘၣ်နီၤ. ဖံးတၢ်မၤတၢ်လၢယလီၢ်န့ၣ်ဒီး ယတလိၣ်ဖံးစၢၤမၤစၢၤအါဘၣ် ဒီးဒ်သိးလၢတၢ်ဖံးတၢ်မၤအိၣ်အသိးန့ၣ်နီၤ သးဖိဒိၣ်ဖိၣ်ဃဲလံာ်သ့န့ၣ် စိလီၤခိၣ်ဒီးမၤလီၤမုၢ်နီၤ. ဖိၣ်ဃဲလံာ်သ့န့ၣ် တုၤလၢဖဲးခုးဖဲးသံၣ်ဝံၤတဘျီညါန့ၣ်နီၤ အဖါတံၢ်န့ၣ်ဒီး မ့မ့ၢ်လၢနီၤ လဲၤဖဲးန့ၢ်ဒီးလဲၤဖဲးန့ၢ်ကၢ်န့ၣ်နီၤ ဝဲတတဲပိာ်ဝဲတဲအါဘၣ် ဒီးဝဲလဲၤနၤနီၤ တုၤလၢပှၤဖဲးခုးဖဲးသံၣ်ဝဲ ဝံၤလၢာ်ဖဲန့ၣ်န့ၣ် တဘျီညါန့ၣ်ဒုး ဖိၣ်ဃဲလံာ်သ့န့ၣ်နီၤ တုၤလၢနတဲနၤ ဘၣ်သူၣ်လီၤဘုဘၣ်သူၣ်လီၤဟုဝဲန့ၣ်ဒီးနီၤ ဒီဖိဒိၣ်ဖါတံၢ်ခံဂၤန့ၣ်ဒုး ပှၤနတဲနၤ သူၣ်လီၤဘုသူၣ်လီၤဟုလံနီၤ ဟးတုၤလၢထိၣ်ခုးထိၣ်သံၣ်ဝံၤတဘျီညါန့ၣ်နီၤ ဖိၣ်ဃဲလံာ်သ့န့ၣ် တၢ်ဖံးတၢ်မၤဒုးတအိၣ်လၢၤဘၣ်နီၤ. ဒီးဖဲလၢတၢ်ဖံးတၢ်မၤတအိၣ်လၢၤဘၣ်ဖဲန့ၣ်န့ၣ် ဆၢကတီၢ်န့ၣ်နီၤ ပှၤနၤ ဘၣ်တနံၤဘၣ်တခီန့ၣ်ဒီးနီၤ ဖိၣ်ဃဲလံၤသ့ၣ်န့ၣ်ဒုး တၢ်ကၢၣ်တၢ်ကျူထီၣ်သးယဲနၤ, တုၤလၢတၢ်ကၢၣ်တၢ်ကျူထီၣ်သးတဘျီညါန့ၣ် ဝဲတဲဒၣ်ဖါတံၢ်န့ၣ် ဒီးဖါတံၢ်တဲဝဲနၤ, ယအိၣ်ယဲနီၤ တၢ်ကၢၣ်တၢ်ကျူထီၣ်သးဒိၣ်လဲၣ် ဒီးတၢ်နီၤ ယကဟးကသုၣ် ယကဟးကသီနီတဖျၢၣ်ဖိဂၤဒီး, ဒီးဖါတံၢ်တဲအီၤဒီးတမ့ၢ်ဘၣ် ဒီးဖိဒိၣ် ဒီးနတၢ်ဒုးနီၤ နကလဲၤနက့ၤဒီးဖဲလဲၣ်, သ့ၣ်ညါဘၣ် သးကလဲၤဟးဝဲလၢနီၤ ဘၣ်ဃးလၢနီၤ တၢ်လီၢ်လၢအဂၤ မ့ၢ်ပှၤဒူပှၤသဝီဒုးအိၣ်ဒံးယါနီၤ, ဒီးသ့ၣ်ညါဘၣ် ဒီးတဲဒၣ်ဖိဒိၣ်ဖိၣ်ဃဲလံၤသ့ၣ်နီၤ ခီမ့ၢ်လၢဖါတံၢ်နၤ အိၣ်ဖဲသဝီတဖျၢၣ်ပူၤဒုးနီၤ ဖါတံၢ်ဒီးတဟးထီၣ်တလဲၤထီၣ်လၢတၢ်လီၢ်လၢအဂုၤလၢအဂၤ နတဲနီတဘျီယံဘၣ် အါတက့ၢ်လၢနီၤ ဖါတံၢ်ဒုးအိၣ်အါလၢနတဲနၤလၢဒူပူၤသဝီပူၤလီၤနီၤ, ဒီးနီၤ ဖါတံၢ်တဲအီၤဒီး နမ့ၢ်လဲၤတလဲၤယါနီၤ, ဖိၣ်ဃဲလံၤသ့ၣ်န့ၣ် နဖဲန့ၣ်န့ၣ်ဒုးနီၤ ဝဲအီၣ်မ့ၤဝဲအီထံဝံၤတဘျီညါန့ၣ်နီၤ ဝဲတဲဒၣ်ဖါတံၢ်န့ၣ် ဖါတံၢ်ဧၢ ဒီးသးကလဲၤလီၤတဲဝဲ, တုၤလၢခ့ခါမ့ၢ်ဘၣ်လၢ ဘၣ်ကျီနီၣ်ဘၣ်ကျီမံၤအီၤန့ၣ် ဒီးနီၤ သးကဟးက့ၤနီၤ, ဝဲစံၣ်လီၤဒုးဝဲလဲၤနၤ, အဝဲလဲၤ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 တၢ်ဒုးနီၤ ပှၤနီၤ သဝီတဖျၢၣ်တဖျၢၣ်လၢညါန့ၣ်ဒုးနီၤ, ဘၢၣ်စၢၤဒုးနီၤ နဘၣ်လဲၤတၢ်ဒုးနီၤ အိၣ်ညီလၢနတဲနၤ လၢ 3 နၣ်ရံၣ်ကျဲ 4 နၣ်ရံၣ်ကျဲညါနီၤ ဝဲလဲၤလဲၤဖဲတၢ်ဘၢၣ်စၢၤန့ၣ်ဒုးနီၤ ပှၤနၤ တတိၢ်ဒုးနီၤ ပှၤဟံၣ်ပှၤဃီပှၤတီပှၤဒဲဒုးနီတဖျၢၣ်ဘၣ်နၤနီၤ, အိၣ်ဒၣ်လၢနတဲနၤလၢပှၢ်ခိၣ်လၢပှၢ်ပူၤကျဲ ကျဲဖိဆၣ်ဖိသ့ၣ်တဖၣ်န့ၣ်လီၤနီၤ, ဝဲလဲၤလဲၤဖဲန့ၣ်ဒုး ကနံၣ်ညါလၢတမုၢ်ထူၣ်လံနၤ, တမုၢ်ထူၣ်သ့ၣ်နီၤ ဝဲလဲၤတတုၤတဘၣ် ဒီးဝဲအိၣ်ဘှံးဝဲအိၣ်သါနၤ, ဖဲန့ၣ်ဒုးတဖျၢၣ်ဖိနၤ ဒီးတုၤလၢဝဲအိၣ်ဘှံးအိၣ်သါဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး ဖိၣ်ဃဲလံၤသ့ၣ်န့ၣ် ဝဲစဲလဲၤဒီးလီၤ. အဝဲလဲၤလဲၤလဲၤဒီး လၢမုၢ်ဘၣ်လီၤထီၣ်ကယီကယီဖိန့ၣ်ဒုးနီၤ, ဝဲထံၣ်ဒၣ်လၢနီၤ ပှၤဟံၣ်ခိၣ်ပှၤဃီခိၣ်ဒုးဖျါအီၤလံ နီၤ ဘၣ်ဒီးဒုးတၢ်လီၢ်တတီၤဒုးနီၤ ပှၤ ဘၣ်ဒီးဒုးပှၤကူပှၤကညီဒုးကအိၣ်အါညီတစဲးဖိနၤ, မ့ၢ်ကွၢ်လၢနီၤ ပှၤဟံၣ်ခိၣ်ပှၤဃီခိၣ်န့ၣ်နၤ, အိၣ်ဒုးဖးအါညါဖိညါနီၤ, တဘျီညါန့ၣ် အဝဲလဲၤလီၤဝဲဒၣ်လၢနတဲနၤလၢသဝီပူၤန့ၣ် ဒီးပှၤဟံၣ်ခိၣ်ပှၤဃီခိၣ်ဒုးအိၣ်ညီလၢနီၤ 20 30 ယဲဒၣ်နီၤ, ဒီးပှၤသဝီဖိသ့ၣ်တဖၣ်န့ၣ် ဒီးတုၤထီၣ်မ့ၢ်လၢနတဲနၤ, ဝဲထံၣ်ဒၣ်နီၤ ဖိၣ်ဃဲလံၤသ့ၣ်န့ၣ်ဒီးနုာ်လီၤဒၣ်ဖဲသဝီပူၤန့ၣ်ဒီး ဝဲကးဒၣ် ဒီးခွါဧၢ ဒီးနတၢ်ဒုးနီၤ နကလဲၤနကက့ၤဖဲလဲၣ်, အ့ ဒီးခွါဧၢ တဲဝဲ သးတလဲၤသးတက့ၤနီတကၠိၢ်ဘၣ်အံၤ ဒီးဆိကမိၣ်သးလၢသးကဟဲဟးကသုၣ် သးကဟဲဟးကသီလၢ ဘၣ်ဃးလၢသဝီတဖျၢၣ်အံၤမ့ၢ်နီၤ, ဒီးသဝီတဖျၢၣ်န့ၣ်နီၤ ပှၤနီၤ တူၢ်လိာ်တမှံၤအဲၣ်တမှံၤနီၤ တကွၢ်တလီၤပှၤတမှံၤဘၣ် ဒီးတပာ်ဒိၣ်တပာ်ထီသးဘၣ်, ဒီးပှၤတၢ်အိၣ်ပှၤတၢ်ယၢၤမ့ၢ်ဂ့ၤ ဒီးနီၢ်ဖှီၣ်နီၢ်ယာ်မ့ၢ်ဒၣ်တိစၢၤမၤစၢၤလိာ်သးလီၤနီၤ, အၢ ခွါ ဒီးမ့တမံၤမ့တမံၤနီၤ ပှၤတဲဝဲဒၣ်နီၤ လဲၤမံအိၣ်တကိးယၤလၢနီၤ ဘၣ်ဃးလၢနီၤ လၢယဟံၣ်လၢယဃီန့ၣ် ဘၣ်ဃးလၢမ့ၤဖိထံဖိ မ့ၤဖိထံဖိသ့ၣ်တဖၣ်န့ၣ်နီၤ ကလုၢ်အီၣ်ကလုၢ်အီတၢ်ဒုးလၢပှဲၤလီၤနီၤ, ပှၤတဘျီညါန့ၣ်ဒီးတၢ်ဘၣ်န့ၣ်ညါလၢ နတဲနၤဖိၣ်ဃဲလံၤသ့ၣ်န့ၣ်အသးဒီး အၢ ဒီးနီၤ ဝဲပျးထီၣ်ဝဲဒၣ်လၢ အခွါဖိတဂၤန့ၣ်အခံနီၤ ဝဲဟးက့ၤလီၤ. ဝဲဟးက့ၤဟးက့ၤန့ၣ်နီၤ, ဒီးဝဲဟးက့ၤတုၤလၢနတဲနၤအခွါတဂၤန့ၣ်အဒၢးန့ၣ်, တုၤလၢဝဲဟးက့ၤတုၤဒၣ်လၢအခွါတဂၤန့ၣ်အဒၢးတဘျီညါန့ၣ် ဒီးနီၤ အခွါဖိတဂၤဒီးအမိၢ်ပၢ်ဒုးအိၣ်ဒံးယဲနီၤ, အမိၢ်ပၢ်ထံၣ်လီၤဒၣ်ဒီးကလီၤ ယဖိခွါတဂၤဟးက့ၤကိးညါလၢ ပှၤတမံၤမ့ၢ်အိၣ်ခီၣ်ထံးခီၣ်ဘိဒုးဖဲလဲၣ်နၤနီၤ, ကဲ ဒီးတမံၤဂ့ၤတမံၤဂ့ၤ ဒီးခွါဖိ ဟဲထီၣ်လၢဒၢးပူၤနီၤ, ဝဲလဲၤထီၣ်ဒၣ်လၢဒၢးပူၤန့ၣ် ဒီးတမ့ၢ်ဘၣ် အဒုးနီၤခွါဖိ ဒီးအီၣ်မ့ၤအီထံဒုးဝံၤလံဧါ, ဒီးအီၣ်ဘၣ်မ့ၤအီဘၣ်ထံဒုးဝဲလဲၣ်နီၤ ခွါဟဲဒၣ်ဒုးဒီနံၤကျဲညါတဲဝဲ, ကဲနီၤ မ့မ့ၢ်ကန့ၣ် ဒီးယကမၢလၢနီၤ ဘၣ်ဃးဒီးယမိၢ်န့ၣ် ဒီးဖီထီၣ်နၤလၢ ဘၣ်ဃးဒီးလၢမိၢ် လၢမ့ၤဖိလၢထံဖိနီၤ, အမိၢ်ဒုးနီၤ တမၤဃၢခိၣ်တမၤဃၢခံဘၣ်နီၤ ဝဲဖီထီၣ်လၢ ဘၣ်ဃးလၢနီၤ လၢမ့ၤဖိလၢထံဖိနီၤ, လၢတၢ်အီၣ်လၢတၢ်အီန့ၣ်နီၤ, အခွါတဂၤန့ၣ် ဒီးတၢ်ကးတမ့ၢ်ဘၣ် အဒုးနီၤခွါဧၢနီၤ, တၢ်လၢနဲဒၣ်တဂၤန့ၣ်နီၤ အခီၣ်ထံးအခီၣ်ဘိဒီး မ့ၢ်နအိၣ်ယဲၢ်ဖဲလဲၣ်နၤတဲဝဲ, ယဲဒၣ်န့ၣ်ဒီးယအိၣ်လၢ ဘၣ်ဃးလၢသဝီတဖျၢၣ်နၤ, သဝီတဖျၢၣ်န့ၣ်အိၣ်လၢ နတဲနၤလၢဒ်သိးလၢပှၢ်ဖးဒိၣ်အခိၣ်အဃၢၤန့ၣ် တဲဝဲနီၤ, ယအိၣ်ဖဲန့ၣ်န့ၣ်နီၤ လၢနတဲနၤ ယအိၣ်ဒီးယဖံခါလံ, တုၤလၢယဖံသံအီၤန့ၣ် ဒီးယဟဲအိၣ်က့ၤဒီးယဖါတံၢ်တၢ်မ့ၢ်တဲဝဲ, ယဖါတံၢ်တၢ်န့ၣ် ဒီးမ့ၢ်ဒၣ်လၢပှၤမၤအီၣ်ခုးဖိပှၤမၤအီၣ်သံၣ်ဖိလီၤနီၤ, တုၤလၢခ့ခါမ့ၢ်ဘၣ်လၢကျီနီၣ်ကျီမံၤန့ၣ်ခွါဧၢ, ယဲဒၣ်န့ၣ်ဒုးယကဘၣ်က့ၤဒၣ် ဒီးတၢ်မ့ၢ်တၢ်ဒီးသူၣ်ဘုသူၣ်ဟုဒုးဝံၤလံမ့ၢ်တဲဝဲ, ဒီးတၢ်ဖံးတၢ်မၤတအိၣ်ဘၣ်ခိၣ်ဃိန့ၣ်ဒုး ယဟးကသုၣ်ယဟးကသီဒုးကါအံၤလီၤနီၤ, ဒီးတထံၣ်ညါန့ၣ်ဒုး အခွါဖိန့ၣ် တၢ်တဲအီၤ ဒီးနတၢ်ဒုးနီၤ, နဟဲပသ့ၣ်မးလၢသဝီတဖျၢၣ်ဒီး မ့ၢ်နတၢ်လိၣ်တၢ်ထါတအိၣ်မံၤမံၤဧါ, ဒီးတၢ်လိၣ်တၢ်ထါတအိၣ်နီတမံၤဘၣ်တဲဝဲ အိၣ်ဒၣ်လၢဟဲဟးကသုၣ်ဟးကသီယါလီၤ, မ့မ့ၢ်ကန့ၣ်ကဲ ဒီးတမံၤဂ့ၤတမံၤဂ့ၤခွါဖိဧၢ, အီၣ်မ့ၤအီထံတခီနီၤ, ဝဲအီၣ်တကိးမ့ၤအီတကိးထံဒၣ်ဖဲန့ၣ်န့ၣ်နၤနီၤ, တုၤလၢအီၣ်တကိးမ့ၤအီၣ်တကိးထံဝံၤတဘျီညါတဝီန့ၣ်နီၤ ပှၤနီၤ ဝဲမံအိၣ်တကိးဒၣ်ခွါဖိနၤ ဖဲန့ၣ်န့ၣ် တသီဖိခံသီဖိနၤ ဝဲစံးဒၣ်ခွါန့ၣ် ဒီးခွါဧၢ ဘၣ်ဃးလၢသဝီတဖျၢၣ်နၤ ဒ်သိးလၢကၠီၤလိၣ်ကၠီၤပၤအခူဝ့ၢ်န့ၣ်ဒုးအိၣ်ယၤတဲဝဲ မ့ၢ်ဘၣ်ဃးလၢကၠီၤလိၣ်ကၠီၤပၤန့ၣ်ဒုးနီၤ အခူဝ့ၢ်ဒုးအိၣ်မးနီၤ ဒီးဝဲဒၣ်ပ ဒ်သိးလၢပအိၣ်ဖဲသဝီပူၤန့ၣ်နီၤ ပှၤမၤအီၣ်ခုး ပှၤမၤအီၣ်စ့ မၤအီၣ်နၤသ့ၣ်ဒုးအိၣ်လၢအစှၤလၢတဲဝဲ အဒၣ်တက့ၢ်လၢနီၤ ပဝဲဒၣ်သ့ၣ်တဖၣ်နီၤ ပလဲၤကဲဒၣ်လၢကၠီၤပၤပျဲၢ်နီၤ ပလဲၤဖံးစၢၤမၤစၢၤလၢ ဘၣ်ဃးလၢနီၤ ကၠီၤပၤတၢ်ဖံးတၢ်မၤန့ၣ် ဒီးတဘျီတခီၣ်န့ၣ်ဒီးကၠီၤပၤန့ၣ် ဒီးဟ့ၣ်ပှၤလၢဘၣ်ဃးလၢကျိဖိလၢစ့ဖိ ဒီးဘၣ်တဘျီန့ၣ် ပကွၢ်န့ၢ်အကျီ ပကွၢ်န့ၢ်အပနၢ် ဒီးပမၤစၢၤလၢဘၣ်ဃးလၢနီၤ အစ့လီၢ်နၤလီၢ်ကူးဘုကူးဟု ထဲဒၣ်ဖှီၣ်ဒၣ်သ့ၣ်တဖၣ်န့ၣ်မးတဲဝဲ အၢဒီးနီၤ ပှၤနတၢ်ဒုးကၠီၤပၤတၢ်နီၤ ဖးအဲၣ်အပှၤဒူဖိပှၤသဝီဖိညါမးတဲဝဲ ဒ်သိးလၢပကစၢ်ကၠီၤပၤန့ၣ်နီၤ ပှၤတကးဒံးဘၣ်န့ၣ် ပသဝီဖိန့ၣ်နီၤ မ့ၢ်ဘၣ်ဖှီၣ်မ့ၢ်ဘၣ်နးန့ၣ် ဒီးနီၤ ဝဲဟ့ၣ်အီၣ်ဒၣ်လၢဘၣ်ဃးလၢတၢ်အီၣ်လၢတၢ်အၢ ဒီးတိစၢၤမၤစၢၤဝဲဒၣ်ဒ်တဲဝဲနီၤ ပှၤတဘျီညါန့ၣ် အခွါဖိန့ၣ် တၢ်တဲပၠးတဆီဘၣ်တဆီနီၤ တဆီဘၣ်တဆီ ပှၤ နတၢ်ဒုးခွါဧၢ နတၢ်ဒုးခဲမုၢ်ဟိတနံၣ်ဒုး ယကဘၣ်ဟဲဖံးဟဲမၤတၢ်လၢနီၤ ဘၣ်ဃးလၢနဒူနသဝီယၤဒီးနီၤ ဒီးအခွါတၢ်ဒီးလိၣ်ဝဲလဲၣ်နၤ နမ့ၢ်ဟဲဒုးနီၤကဲလီၤမး ဒီးတၢ်ကီတၢ်ခဲဒုးအိၣ်ဝဲလဲၣ်နၤ ပှၤတထံၣ်ညါန့ၣ်နီၤ ဒ်သိးလၢဖိၣ်ဃဲလ့ၤသ့န့ၣ်နီၤ ဝဲမံတ့ၢ်ဒၣ်ဖဲသဝီတဖျၢၣ်အပူၤဒုးတနွံနၤ အဖါတံၢ် အဖါတံၢ်တခီန့ၣ် ဒီးကၢ်လဲၣ်ခီလဲၣ်နၤ ဒီးတၢ်လၢသးဖိဒိၣ်ဖိၣ်ဃဲနၤ လ့ၤသ့ဒီးနီၤ လဲၤဟးကသုၣ်လဲၤဟးကသီဒုးနီၤ ဒီဒီနွံန့ၣ် ဘၣ်ထံၣ်ဒ်လၢဝဲဟးက့ၤဒ်လဲၣ်နၤ ပှၤနီၤ ဖါတံၢ်န့ၣ်ဒုးတတဲပိၢ်တဲအါယဘၣ် ဖိၣ်ဃဲလ့ၤသ့န့ၣ် ဒီးဘၣ်တနံၤဘၣ်တခီန့ၣ် ဝဲတဲလၢအခွါဖိန့ၣ် ကဲခွါဧၢနၤ ယဟဲမံဒီးနၤဒုး ဒီးတၢ်ဆၢကတီၢ်န့ၣ်ဒုးဖးယံာ်ထီၣ်လံ ဒီးယကဘၣ်က့ၤပိာ်ကၠိဒ်လၢယဖါတံၢ်န့ၣ် ဒီးဘၣ်သ့ၣ်သ့ၣ်န့ၣ်ဒီးနီၤ ဘၣ်ကျီနီၣ်ဘၣ်ကျီမံၤဒုးဘူးထီၣ်လံ အၢဒီးနီၤ ခွါဖိဒီးနမ့ၢ်က့ၤတက့ၢ်ယၤနီၤ ဝဲစံးဘျုးစံးဖှိၣ်ဒၣ်လၢအခွါဖိတဂၤန့ၣ် ဒီးအမိၢ်ဒီးအပၢ်န့ၣ် ဖဲန့ၣ်န့ၣ်ဝံၤတဘျီညါန့ၣ် ကဲမုၢ်ဂၤဖါတံၢ်ဧၢနီၤ လၢခဲမုၢ်ဟိတနံၣ်ဘၣ်ဒီး မ့ၢ်ဟဲဟးဘၣ်ဒီးကဟဲဒီးလၢနအိၣ်ဒီးတဲဝဲ အၢဒီးမ့မ့ၢ်ကန့ၣ်ကန့ၣ်ယၤနၤ ဖိၣ်ဃဲလ့ၤသ့န့ၣ်ဒုး တထံၣ်ညါန့ၣ်နီၤ ဝဲစံၣ်လီၤဝဲဒၣ်န့ၣ် ဝဲဟးက့ၤလီၤနီၤ အဝဲဟးက့ၤဟးက့ၤန့ၣ်နီၤ ပမ့ၢ်တဲလၢအဖုၣ်တကပၤန့ၣ်ဒုးပှၤနီၤ ဝဲဟးက့ၤတုၤလၢတနၤလၢအဖါတံၢ်ဒၢးန့ၣ်နီၤ တုၤလၢဝဲဟးက့ၤတုၤလၢအဖါတံၢ်ဒၢးတဘျီညါန့ၣ်နီၤ အဖါတံၢ်န့ၣ် ဒီးတၢ်စံးဒီးဖုလီၤနီၤ အဒုးဖိဒိၣ် နလဲၤတၢ်ဒ်လီၤမၢ်ညါန့ၣ်လၢဒီဒီနွံညါတဲဝဲ ဒီးဖါတံၢ်ဧၢ တဲဝဲနီၤ ပှၤသးလဲၤဟးဘၣ်လၢပှၤသဝီတဖျၢၣ်ဒုးမုာ်ဂ့ၤမးတဲဝဲနီၤ အိၣ်ဒီးကၠီၤလိၣ်ဒီးကၠီၤပၤနၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ် ဒီးမ့ၢ်ပှၤသ့ၣ်တဖၣ်န့ၣ်လၢသူၣ်ဘၣ်သးသ့နီၤ အဲၣ်တူၢ်လိာ်တမှံဒီးဖီအီၣ်တ့ၤအီၣ်ဒုးနီၤလၢပှဲၤလီၤတဲဝဲနီၤ ပှၤခိၣ်ဃိန့ၣ်ဒီးသးအိၣ်မုာ်ဒီးသးအိၣ်ဖဲတနွံန့ၣ်မးသးအိၣ်တဘျဲဒံးဘၣ်တဲဝဲ တၢ်ဒုးနီၤ သးသ့ၣ်ညါလီၤသးလၢ သးကဘၣ်ဟးက့ၤကျီနီၣ်ဟးက့ၤကျီမံၤအခိၣ်ဃိန့ၣ်ဒီးသးဟးက့ၤလီၤနီၤ အၢ ဖါတံၢ်တဲအီၤတဘၣ်တၢ်နီတမံၤဘၣ်နီၤ တဘျီညါန့ၣ်ဒုး ဖိၣ်ဃဲလ့ၤသ့နၤ ဝဲအိၣ်ဒၣ်ဖဲန့ၣ်န့ၣ် တသီဖိခံသီဖိနၤ ပှၤနၤ နီၣ်ဖိမံၤဖိတဘၣ်ကျီလံ တုၤလၢနီၣ်ဖိမံၤဖိဘၣ်ကျီဖဲန့ၣ်န့ၣ်တဘျီညါန့ၣ်နၤ မုၢ်ဆ့ၣ်ထီၣ်န့ၣ်ဒုး ဒီဖိဒိၣ်ဖါတံၢ်ခံဂၤန့ၣ်ဒီး ဝဲလဲၤလၢနတဲနီၤလၢအခုးလၢအသံၣ်န့ၣ် လဲၤကျီလၢဘၣ်ဃးဒီးနီၤလၢနီၣ်ဖိလၢမံၤဖိန့ၣ်နၤ ကျီဝဲဒၣ်ဖဲန့ၣ်နၤ တနံၤဘၣ်တနံၤ တသီဘၣ်တသီနၤဧၢ ကတ့ၤတၢ်ထီၣ်ဖဲန့ၣ်တဲနီၤ ခံနွံဘျဲၣ်ဘျဲၣ်န့ၣ်ဒုးနၤ ခံနွံဘျဲၣ်ဘျဲၣ်တထံၣ်ညါန့ၣ်ဒုး ဒ်သိးလၢဘၣ်ဃးလၢနၤ ဖိၣ်ဃဲလ့ၤသ့နၤဒီးအဖါတံၢ်န့ၣ်နၤ ကျီနီၣ်ကျီမံၤတဝံၤလံနၤ တုၤလၢဝဲကျီနီၣ်ကျီမံၤဝံၤတဘျီညါန့ၣ်နၤ ပှၤနီၤဝဲအိၣ်ဘှံးအိၣ်သါဒၣ်ဖဲန့ၣ်န့ၣ်နီၤ တနံၤဖိနီၤ ဘၣ်တနံၤန့ၣ် ဝဲတဲဒၣ်ဖါတံၢ်န့ၣ် ကဲဖါတံၢ်ဧၢနီၤ ဘၣ်ဒီးဒုးယဲဒၣ်န့ၣ် ယကအိၣ်ဒီးနၤဖဲန့ၣ်အံၤဒုးနီၤ တနံၤလီၤတဲဝဲ တုၤလၢနီၤ ယမၤစၢၤနဘုဖိနဟုဖိမ့ၢ်ဂ့ၤန့ၣ်ဒီးနီၤ ယမ့ၢ်ဘၣ်ဟးန့ၣ်ဒုးယကဟးလီၤ ဒီးနကလဲၤအိၣ်ဒီးဖဲလဲၣ်နၤ ဒီးနီၤ ဖိဒိၣ်ဖိၣ်ဃဲဧၢ ပှၤတဲဝဲဒၣ်နၤ သးတဲလီၤတံၢ်နၤတသ့ဘၣ် ဒီးမ့ၢ်သးကဘၣ်လဲၤအိၣ်ဖဲလဲၣ်တလိၣ်ဖဲလဲၣ်တလိၣ်န့ၣ်နီၤ သးတယာ်တဘၣ်ဒံးဘၣ် ဒီးဆိၣ်နၤလၢသးကလဲၤလီၤအိၣ်ညီလၢ ဘၣ်ဃးဒီးပှၤတဝီလၢအဂၤတဖျၢၣ်ဒီး အၢဒီး အဖါတံၢ်ဒုးတဲပိၢ်တဲအါဘၣ် ဒီးနမ့ၢ်လဲၤလဲၤယၤနီၤ ပှၤနီၤ တထံၣ်ညါန့ၣ်ဒုး ဖိၣ်ဃဲလ့ၤသ့န့ၣ်နီၤ ဝဲအိၣ်တယံာ်တမီၢ်န့ၣ်ဒီးနီၤ ဘုဖိသ့ၣ်တဖၣ်န့ၣ်နီၤ သၣ်ဒုးဟဲပျီၤထီၣ်ဒ်နီၤ သၣ်ဟဲပျီၤထီၣ်ဟဲဂီၤထီၣ်ဖဲန့ၣ်နီၤ ပှၤ တယံာ်လၢၤဘၣ်န့ၣ်ဒီးနီၤ ဝဲဘၣ်ကိးဘုဘၣ်ကိးဟုနၤဧၢ တုၤလၢဘၣ်ကိးဘုဘၣ်ကိးဟုဖဲန့ၣ်န့ၣ်နီၤ ပှၤ ဖိၣ်ဃဲဒီးအဖါတံၢ်ဒီးပှၤတဝီဖိသ့ၣ်တဖၣ်န့ၣ်နီၤ ဝဲကိးဝဲဒၣ်ဘုန့ၣ်နီၤ တနံၤဘၣ်တနံၤ တနံၤဘၣ်တနံၤနီၤ ပှၤအနံၤသီအါတဘျီညါန့ၣ် ကိးဘုကိးဟုတဝံၤလံနီၤ တုၤလၢဝဲကိးဘုဝဲကိးဟုဝံၤဖဲန့ၣ်န့ၣ် တထံၣ်ညါန့ၣ်ဒီး အိၣ်တ့ၢ်က့ၤလၢကဘၣ်ဝံဖိကဘၣ်ပိာ်ဘုလီၤနီၤ. အဝဲလိဒၣ်ဖဲန့ၣ်န့ၣ် ခံသီဖိသၢသီဖိနၤ, တုၤလၢတၢ်ဃ့တထံၣ်ညါဒုး ဝဲဝံဖိက့ၤလၢဘၣ်ဃးဒီးနီၤ လၢအဘုဖိလၢဟုဖိန့ၣ်, ဝဲဝံဖိက့ၤလၢဘုဖိဟုဖိလၢတဘျီညါန့ၣ် အိၣ်တ့ၢ်က့ၤလၢဝဲပိာ်ဒီးဝဲမၤစၢၤဒၣ်ဖါတံၢ်န့ၣ်, မၤစၢၤဝဲဒၣ်ဖဲန့ၣ်န့ၣ်နီၤ ပမ့ၢ်တဲလၢအဖုၣ်န့ၣ်ဒုး ပှၤဖိၣ်ဃဲလံၤသ့န့ၣ်နီၤ, မၤဘုမၤဟုဒုးဝံၤလၢာ်လံနီၤ, က့ၤဝံဖိဒၣ်လၢအဖါတံၢ်နၤ အဒၢးအလီၢ်ဒုးဝံၤလၢာ်လံ, တထံၣ်ညါန့ၣ်ဒုးနီၤ ပှၤတဝီဖိကိးဒံနီၢ်ဂၤဒဲးနၤ, တတီၤညါန့ၣ်နီၤ မၤတၢ်ဒုးဝံၤလၢာ်လံ, ဒီးတၢ်ဖံးတၢ်မၤဒုးတအိၣ်လၢၤဘၣ်နၤနီၤ. ဒ်သိးလၢဖိၣ်ဃဲလံၤသ့တခီန့ၣ်ဒုးနီၤ, ဖိၣ်ဃဲလံၤသ့တခီန့ၣ်နီၤ ပှၤအိၣ်တဲဒၣ်ဖါတံၢ်ဧၢနီၤ, သးဟဲအိၣ်ဒီးနၤဒုးတနံၣ်ဒုးပှဲၤလံ, ဒီးနီၤ သးမၤဘုသးမၤဟုဒုးဝံၤလံတဲဝဲနီၤ, အအံၤဒုးနီၤတယံာ်လၢၤဘၣ်န့ၣ် ဒီးနီၤ သးကဘၣ်ဟးလီၤနီၤ. ဒီးဖိဒိၣ် ဒီးနဟဲအိၣ်ဒီးဖါတံၢ်န့ၣ်နီၤ ပှၤနဒၣ်ဒီး မ့ၢ်ဘၣ်ဃးလၢကၠိဘူးလၢခီၣ်လဲၢ်တခီနီၤ မ့ၢ်နဆိကမိၣ်ဆိကမးယၤလဲၣ်နၤ, ဖိၣ်ဃဲန့ၣ်နီၤ ဝဲတယာ်ဒၣ်ဖဲန့ၣ်နၤ ယါခီယါခီန့ၣ်ဒုးနီၤ, ဝဲတဲလၢဘၣ်ဃးလၢအဖါတံၢ်န့ၣ်နီၤ, ပှၤတဲဒၣ်ဖါတံၢ်ဧၢ ဒီးသးတယာ်တဘၣ်ယဘၣ်တဲဝဲ, ဒီးဘၣ်ဃးလၢနီၤ လၢကၠူလဲလၢခီၣ်လဲၢ်တခါဒုးနီၤတဲဝဲနီၤ, ဒီးနတၢ်ဒုးဒီးနတယာ်တဘၣ်ဒီး ပကမၤဒီးယၤလဲၣ်တဲဝဲ, ကွၢ်လၢနကဟ့ၣ်သးလီၤတဲဝဲ, တၢ်ဒုးတလိၣ်ဘၣ်နၤနီၤ. တဘျီညါန့ၣ်ဒုး ဖါတံၢ်န့ၣ် တၢ်ဟ့ၣ်လီၤသၢပီၢ်, ဖါတံၢ်ဟ့ၣ်နၤသၢပီၢ်ဒုးကဲဧါ အဒုးဖိဒိၣ်ဖိၣ်ဃဲ, အအိၣ်ဂီၤလံတဲဝဲနီၤ. ပှၤတထံၣ်ညါန့ၣ်ဒုး ဝဲစံးဘျုးဝဲစံးဖှိၣ်ဒၣ်လၢနီၤ ဘၣ်ဃးလၢဖါတံၢ်တၢ်ဒိၣ်မးနီၤ. ဖါတံၢ်တၢ်ဒိၣ်ဝဲအဲၣ်ဒၣ်နတဲနၤ ဖိၣ်ဃဲနတဲနီၤ လံၤသ့တပှၢ်လီၤနီၤ. ဖိၣ်ဃဲလံၤသ့ဒုး အိၣ်ဒီးဖဲန့ၣ်န့ၣ် တသီဖိဒီးခံသီဖိဒီးန့ၣ်, ဒီးဝဲဘိၣ်ထီၣ်စၢၤထီၣ်လၢ ဘၣ်ဃးလၢနီၤ အတၢ်ဘိၣ်တၢ်စၢၤသ့ၣ်တဖၣ်န့ၣ်နီၤ. တုၤလၢဝဲဘိၣ်ထီၣ်ဝဲဒၣ်ဝံၤတဘျီညါန့ၣ် ဝဲတဲဒၣ်ဖါတံၢ်န့ၣ်, ကဲနီၤ ဖါတံၢ်ဧၢ တထံၣ်ညါဒုးနီၤ တၢ်ဆၢကတီၢ်န့ၣ်ဒုးဘၣ်လံတဲဝဲနၤ, သးကဘၣ်ဟးဒီးလီၤ. ဒီးဝဲစံးဘျုးဝဲစံးဖှိၣ်ဒၣ်ဝံၤလၢတဘျီညါန့ၣ်ဝဲန့ၣ်ဒီးနီၤ ဝဲစံၣ်လီၤဒုးဝဲလဲၤလီၤနီၤ. ပှၤတဝီဖိသ့ၣ်တဖၣ်န့ၣ် တၢ်ကးဒီးဖဲလီၤနၤ, အဒုးခွါဖိၣ်ဃဲ ဒီးနတၢ်ဒုးနဝံထီၣ်ဒီးနထၢၣ်ဖိဒီးမီၤဖိဒီးနၤ, နတအိၣ်ဒီးဖါတံၢ်တၢ်န့ၣ်လၢၤယၤတဲဝဲ, ဒီးနီၤ သးတအိၣ်လၢၤဘၣ်ဒီးတဲဝဲနီၤ, ပှၤတၢ်ဒုးနီၤ တမံၤဂ့ၤတမံၤဒုး သးဝဲဒၣ်ဒုးသးအိၣ်တဂၤနီၤ ဆီဖါတဘ့ၣ်ပှ့ၤတဘိခိၣ်ဃိဒုးကွၢ်လၢနီၤ, သးခိၣ်ကတိၤနါကနၢလီၤ, တထံၣ်ညါဒုးသးကထွဲးလီၤနီၤ. ပှၤတဘျီညါန့ၣ်နီၤ အခွါဖိသ့ၣ်တဖၣ်ဒုးတဲဆၢတဘၣ်လၢၤဘၣ်, ဒီးဖိၣ်ဃဲလံၤသ့ဒုးဝဲလဲၤလီၤနီၤ. အဝဲလဲၤလဲၤဝဲဒၣ်ဖဲန့ၣ်န့ၣ်တစ့ၢ်ဖိန့ၣ်နီၤ, နုာ်လီၤလၢဘၣ်ဃးဒီးနီၤ လၢပှၢ်ဖးဒိၣ်ပူၤလံနီၤ. တုၤလၢဝဲနုာ်လီၤလၢပှၢ်ဖးဒိၣ်ပူၤတဘျီညါန့ၣ်ဒုး ဝဲလဲၤလီၤနီၤ. ဝဲလဲၤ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 လၢကျဲန့ၣ် တမုၢ်ထူၣ်န့ၣ်ဝဲန့ၣ်ဒီးနီၤ ပှၢ်နီၤ ဝဲဝံအီၣ်ဒီးမ့ၤဘိၣ်ယဲၢ်နၤ, ဝဲဘှၣ်လီၤလၢအမ့ၤဘိၣ်ဒီး ဝဲဆ့ၣ်နီၤလၢ နတဲနၤသ့ၣ်ကဒုခီၣ်ထံးန့ၣ်နီၤ, ဆ့ၣ်နီၤအီၣ်မ့ၤအီထံဝံၤတဘျီညါန့ၣ်ဒုး ဖိၣ်ဃဲလံၤသ့န့ၣ်နီၤ, ဝဲအိၣ်ဘှံးဝဲအိၣ်သါတၢ်ဖဲန့ၣ်န့ၣ်တဖျၢၣ်ဖိယဲၢ်နၤ. ဒီးတုၤလၢဝဲအိၣ်ဘှံးအိၣ်သါဝံၤတဘျီညါန့ၣ် ဒီးဝဲဆဲးလဲၤဒီးန့ၣ်, အဝဲလဲၤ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 နၤ ပှၢ်နၤ, ဝဲလဲၤတုၤလၢနတဲနၤလၢပှၤတဝီန့ၣ်နၤ, တုၤလၢနတဲနၤဝဲလဲၤတုၤဝဲဒၣ်လၢနီၤ ပှၤတဝီနီၤ ဖဲန့ၣ်န့ၣ်တဘျီညါနၤ ပှၢ်နၤ, တထံၣ်ညါန့ၣ်နီၤ အဝဲလဲၤဃီၤဒၣ်လၢအခွါဖိတၢ်ဒၢးန့ၣ်နီၤ, အဝဲလဲၤလဲၤန့ၣ်နီၤ ဝဲလဲၤတုၤလၢအခွါဖိဒၢးန့ၣ်နီၤ, တုၤလၢဝဲလဲၤတုၤတဘျီညါနီၤ ပှၢ်အခွါဖိတၢ်န့ၣ် တၢ်ထံၣ်ဒီးန့ၣ်, အ့ဟ့ၣ်နီၤ တၢ်လၢယခွါဖိၣ်ဃဲတၢ်နီၤ ဟဲကၠိယၤလံမုၢ်နီၤ, ကဲ ဒီးခွါဧၢ ဒီးတမံၤဂ့ၤတမံၤနၤ ဟဲထီၣ်ဝဲသးလၢဒၢးပူၤ, ဒီးဖဲလီၤ ဒီးတၢ်တဘျီညါန့ၣ် ဟဲဝံမးဒီးထၢၣ်ဖိဒီးမီၤဖိဒီးခဲလၢာ်လၢ ဘၣ်ဃးလၢတၢ်တဘျီညါန့ၣ်နီၤ ပှၢ်နၤ, သးဟဲဝံဒီးထၢၣ်ဖိဒီးမီၤဖိဒီးခဲလၢာ်လီၤ, ဒီးသးဆိကမိၣ်သးလၢသးတက့ၤလၢၤဘၣ်နီၤ, သးကဟဲအိၣ်ဖဲအံၤလီၤနီၤ, ဒီးသးအိၣ်လၢသးကစၢ်ဒူသးကစၢ်တဝီန့ၣ်နီၤ ပှၢ်နၤ သးအိၣ်ဘျဲလံဒီးနီၤ, သးမၤစၢၤလၢဘၣ်ဃးဒီးနီၤ သးဖါတံၢ်န့ၣ်ဒီးတၢ်ဖံးတၢ်မၤဒုးဝံၤလၢာ်လံ, ဒီးဒ်သိးလၢနတဲယၤတၢ်ဖံးတၢ်မၤလၢနတဲနၤလဲၤကဲန့ၢ်စီၤပၤပျဲၢ်တခါန့ၣ်ဒုးနီၤ, ယဆိကမိၣ်သးလၢယကလဲၤအိၣ်ဒီးစီၤပၤတထံၣ်ဧါနၤ, ဒီးလိၣ်ဝဲလဲၣ်နၤခွါ နအိၣ်ပာ်စၢၤဒီးယၤဖဲနီၣ်တသီဖိခံသီဖိဒီး ယကလဲၤဂုာ်နၤလၢနီၤ ဘၣ်ဃးလၢနီၤ စီၤပၤခူစီၤပၤဝ့ၢ်န့ၣ်နၤနီၤ, ပှၢ်နီၤ တဘျီညါန့ၣ်ဒုးနီၤ ဖိၣ်ဃဲလံၤသ့န့ၣ်နၤ, ဝဲအိၣ်ဝဲဒၣ်ဒီးအခွါဖိတၢ်န့ၣ်ဒီး တသီဖိခံသီဖိနီၤ ပှၢ် တနံၤတခီန့ၣ်ဒုး ဝဲတဲလၢဘၣ်ဃးလၢနီၤ အခွါဖိၣ်ဃဲလံၤသ့န့ၣ်, ကဲခွါဖိဖိၣ်ဃဲ, ဒီးတၢ်တနံၤညါနီၤ ပှၢ်နၤ ပအီၣ်မ့ၤပအီထံမ့ၢ်ဝံၤန့ၣ်, ဒီးပကလဲၤညီလၢနီၤ ဘၣ်ဃးလၢစီၤပၤခူစီၤပၤဝ့ၢ်နီတဘျီဖိဧါတဲဝဲ, ဒီးမ့ၢ်လဲၤဒီးလဲၤယၤနီၤ ပှၢ်တဘျီညါနၤ ဒီတခွါခံဂၤန့ၣ်ဒုးနီၤ, အီၣ်မ့ၤအီထံဒုးဝံၤလံ, တုၤလၢအီၣ်မ့ၤအီထံဝံၤတထံၣ်ညါန့ၣ်ဒုးနီၤ, လၢအခွါဖိတၢ်န့ၣ် ဝဲတဲဒၣ်မိၢ်န့ၣ် မိၢ်ဧၢ, ဒီးတၢ်တနံၤညါန့ၣ်နီၤ သးကလဲၤဂုာ်ညီလၢ ဘၣ်ဃးလၢသးခွါဖိတၢ်နီၤ, လၢစီၤပၤခူစီၤပၤဝ့ၢ်နီတဘျီဖိတဲဝဲ, ဒီးအမိၢ်တဲအီၤဒီး နမ့ၢ်လဲၤဒီးလဲၤယၤဖိခွါဧၢနီၤ, ဝဲကိးထီၣ်လိာ်သးဒီးအခွါဖိၣ်ဃဲတဘျီညါဒီးဝဲလဲၤလီၤ. အဝဲလဲၤလဲၤလဲၤဒၣ်ဖဲန့ၣ်န့ၣ်နီၤ, ကိးညီလၢတဖျါဖိယဲနီၤ, ကိးညီလၢတဖျါဖိန့ၣ်ဒီးနီၤ အဝဲလဲၤတုၤလၢဘၣ်ဃးလၢစီၤပၤခူစီၤပၤဝ့ၢ်န့ၣ်ဒီးနီၤ, ဒီးစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်နီၤ ပှၤနီၤ အဝဲထံၣ်ဒၣ်လၢနီၤ ဒ်သိးလၢ အခွါဖိဒီးဟဲကိးလီၤလၢပှၤဖိၣ်ဃဲတၢ်နီၤ, ဒီးတဲဒၣ်ခွါ ဒီးနကလဲၤနက့ၤဖဲလဲၣ်တဲဝဲ, ဒီးတမ့ၢ်ဘၣ်အံၤခွါဖိ သးကလဲၤညီလၢဘၣ်ဃးလၢကစီၤပၤအိၣ်နီတဘျီဖိ, ဒီးသးဟဲဆှၢဒ်သိးလၢဘၣ်ဃးလၢသးတကိးတၢ်မ့ၢ်တဲဝဲနီၤ, သးတကိးတၢ်န့ၣ်ဒီးနီၤ တၢ်ပိာ်တၢ်တဲအိၣ်ဒီးကစီၤပၤနီတစဲးဖိတဲဝဲနီၤ, ဒီးမ့မ့ၢ်ကန့ၣ်ကန့ၣ်ယါနီၤ ပှၤပျဲဝဲနုာ်ဝဲဒၣ်န့ၣ်, ပှၤပျဲဝဲနုာ်တဘျီညါန့ၣ်ဒုး ဖိၣ်ဃဲလံၤသ့န့ၣ်နီၤ, ဝဲလဲၤလၢကစီၤပၤအိၣ်န့ၣ် ဒီးဘါလီၤဝဲဒၣ်ကစီၤပၤနီၤ ဖဲန့ၣ်န့ၣ်ဒုးမုၢ်မုၢ်နီၢ်နီၢ်နီၤ, တဘျီညါန့ၣ်ဒုး ဒ်သိးလၢကစီၤပၤန့ၣ်နီၤ တၢ်စးလံနီၤ, ဒီးတဲဒၣ်တမ့ၢ်ဘၣ်, အဒိနီၤ ဖိဒိၣ်ဖိၣ်, အဒိနီၤ ဖိဒိၣ်ဖိၣ်ဃဲဧၢ, ဒီးတၢ်တဘျီညါဒုး ဟဲမၤလၢဖါတံၢ်အိၣ်နီၤ, တၢ်ဂ့ၢ်တၢ်ကျိၤဒုးနီၤ လီၤတိၢ်လီၤဆီဒုးအိၣ်မံၤမံၤဧါတဲဝဲ, ဒီးတမ့ၢ်ဘၣ်အံၤနီၤ အဒိဖါတံၢ်ကစၢ်စီၤပၤဧၢနီၤ, ဒီးသးဝဲဒၣ်နီၤ သးအိၣ်လၢနီၤ လၢသးကစၢ်ဒူ သးကစၢ်တဝီခါန့ၣ်နီၤ, တၢ်ဖံးတၢ်မၤဒုးတအိၣ်အါဘၣ်, ဒီးဆိကမိၣ်သးလၢသးကဟဲဃုတၢ်ဖံးတၢ်မၤလၢနအိၣ်နီၤ, ဒီးသးနၢ်ဟူလၢသးခွါဖိတၢ်ဒုးတဲဝဲအသိးန့ၣ်နီၤ, တၢ်လၢနဲဒၣ်တၢ်နီၤ နလိၣ်ဘၣ်ပျဲၢ်လိၣ်ဘၣ်ဘီၣ်ဒ်သိးလၢဖံးတၢ်မၤတၢ်ဒုးအိၣ်ဒီဒူၣ်အိၣ်ဒီးထၢညါတဲဝဲ ဖိဒိၣ်ဖိၣ်ဃဲဧၢ, ဒ်သိးလၢနခွါဖိတၢ်ဒုးတဲနၤအသိးဒုးမ့ၢ်လီၤနီၤ, ဖါတံၢ်န့ၣ်နီၤ တၢ်ဖံးတၢ်မၤဒုးအိၣ်ဒီဒူၣ်အိၣ်ဒီထၢလီၤနီၤ, အဒိနီၤ တၢ်ဖံးတၢ်မၤန့ၣ် ဒီးနီၤ နအဲၣ်ဒိးမၤလၢဘၣ်ဃးလၢနီၤ မတၤဒုးတၢ်ဖံးတၢ်မၤလဲၣ်နီၤတဲဝဲ, ပှၤနီၤ ဖိၣ်ဃဲတခီန့ၣ်ဒုး ဝဲတယာ်ထံတၢ်နီၤ, ဖဲန့ၣ်န့ၣ်ဒုး ယၢ်ခီယၢ်ခီနီၤ, တဒံးအဂုၤတဒံးအဂၤဘၣ်အံၤနီၤ အဒိနီၤ ကဲဒၣ်ကစၢ်စီၤပၤဧၢ ဒီးသးဝဲဒၣ်န့ၣ်နီၤ ပှၤကွၢ်လၢနကဟ့ၣ်သးတၢ်ဖံးတၢ်မၤလီၤ, ဒီးနမ့ၢ်ဟ့ၣ်သးတခါဂ့ၤတခါဂ့ၤဒီးသးမၤဒ်န့ၣ်လီၤနီၤ, ကစီၤပၤန့ၣ်ဒီး အဝဲတယာ်တဖျါဖိန့ၣ်ကဲ အဒိနီၤ ဖိဒိၣ်ဖိၣ်ဃဲဧၢ, မ့မ့ၢ်ကန့ၣ် ဖါတံၢ်ဒုးကတဲနၤ ဒီးဖါတံၢ်ဒုးကမၢလၢနမၤအီၤ ဘၣ်ဃးလၢနီၤ လၢကျိးနီတက့ၢ် သူၣ်အီၣ်တၢ်ဒိးတၢ်လၣ်, တုၤလၢတၢ်ဒိးတၢ်လၣ်မ့ၢ်ဒိၣ်ထီၣ်န့ၣ် ဒီးနီၤ လဲၤကၠီဆါလၢတဝီပူၤန့ၣ်, ဒီးနဆါမ့ၢ်န့ၢ်အီၤန့ၣ် ဒီးဘၣ်ဃးလၢကျိၣ်ဖိစ့ဖိန့ၣ် ဒီးနီၤ ဟးက့ၤကၠီလၢဘၣ်ဃးလၢနီၤ ဒ်သိးလၢဖါတံၢ်ကစၢ်စီၤပၤအံၤနီၤ, တုၤလၢနမၤကျိးမ့ၢ်ဝံၤတနံၣ်န့ၣ် ဒီးဖါတံၢ်ဒုးကဟ့ၣ်နၤဘၣ်ဃးလၢကၠူဘူးခီၣ်လဲၣ်ဒုးလၢပှဲၤလီၤနီၤ. တဘျီညါဒုး ဖိၣ်ဃဲနၤဝဲသူၣ်ခုဝဲသးခုလံနီၤ, ဒီးဖါတံၢ်ဧၢ ဒီးမ့ၢ်တမံၤမ့ၢ်တမံၤနီၤ, လၢခဲမုၢ်ဆ့ၣ်ဒီးမၢလၢနပျဲၢ်ဖိနဘီၣ်ဖိသ့ၣ်တဖၣ်န့ၣ်နီၤ, လဲၤဟ့ၣ်န့ၢ်သးလၢနီၤ ဘၣ်ဃးလၢနီၤ နတၢ်လီၢ်နတၢ်ကျဲ, မ့ၢ်ဘၣ်ဃးလၢတၢ်လီၢ်တၢ်ကျဲတခါန့ၣ်ဒီးနီၤ တၢ်ကီတၢ်ခဲတအိၣ်ဘၣ်, ခဲမုၢ်ဆ့ၣ်န့ၣ်ဒီးနီၤ သးကမၢလီၤလၢသးပျဲၢ်ဖိသးဘီၣ်ဖိန့ၣ်ဒုးန့ၣ်လီၤနီၤ. တဘျီညါန့ၣ်ဒုး ဖိၣ်ဃဲလံၤသ့န့ၣ်နီၤ, ဝဲတဲတကိးတၢ်ဒီးနတဲနၤ ဒီးကစၢ်စီၤပၤန့ၣ်ဒုးဝံၤလံနီၤ, တုၤလၢဝဲတဲတကိးတၢ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ, ဝဲကိးထီၣ်လိာ်သးဒီတခွါခံဂၤန့ၣ်ဒုး ဝဲဟးက့ၤဒၣ်လီၤနီၤ. အဝဲဟးက့ၤဟးက့ၤန့ၣ်နီၤ, ဒီးဝဲဟးက့ၤတုၤလၢနီၤ ဘၣ်ဃးလၢအခွါဖိတၢ်န့ၣ်အဒၢးန့ၣ်, တုၤလၢဝဲဟးက့ၤတုၤလၢအခွါဖိတၢ်န့ၣ်အဒၢးတဘျီညါန့ၣ် ဝဲတဲလိာ်သးဒီတခွါခံဂၤန့ၣ်, ဒီးခွါဧၢ စီၤပၤဟ့ၣ်ယၤတၢ်ဖံးတၢ်မၤတခါဒုးနီၤ, တၢ်လၢနၤဒီးယၤခံဂၤဒုး ပမ့ၢ်မၤတကိးဒုးနီၤ အစ့တဘ့ၣ်ယၤတဲဝဲနီၤ, သူၣ်အီၣ်တၢ်ဒိးတၢ်လၣ်နီၤ ပှၤနီၤ ပမ့ၢ်ဆါမ့ၢ်န့ၢ်ကျိၣ်မ့ၢ်န့ၢ်စ့ က့ၤဟ့ၣ်စီၤပၤန့ၣ်ဒီး တနံၣ်ဂီၢ်တနံၣ်ဂီၢ်န့ၣ်နီၤ ပှၤပကန့ၢ်စ့လၢစီၤပၤအိၣ်ဒုးနီၤ ကန့ၢ်အီၤလၢခံဘီၣ်သၢဘီၣ်ယဲတဲဝဲနီၤ. ဒီးခွါ မ့ၢ်ဘၣ်မၤတမၤယၤ ပမၤတကိးခံဂၤဒုးသ့လီၤမုၢ်နီၤ. ပှၤတထံၣ်ညါန့ၣ် မုၢ်ဆ့ၣ်ထီၣ်ဒီတဝီနီၤ, ဝဲလဲၤလၢကစီၤပၤပျဲၢ်ဖိဘီၣ်ဖိအိၣ်လံနီၤ. ဒီးကစီၤပၤန့ၣ်နီၤ, ဝဲတဲလီၤဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိဧၢ ဒီးတမံၤဂ့ၤတမံၤနီၤ လဲၤဟ့ၣ်န့ၢ်လၢနီၤ သးဖိဒိၣ်ခံဂၤနီၤ ဘၣ်ဃးလၢနတဲနီၤ တၢ်လီၢ်တၢ်ကျဲ လၢကမၤအီၣ်ခုးကမၤအီၣ်သံဂီၢ်တထံၣ်နၤနီၤ. ဒီးမ့ၢ်ဘၣ်လဲၤလဲၤယၤနီၤ, ဝဲပျးထီၣ်လၢဘၣ်ဃးလၢနီၤ စီၤပၤပျဲၢ်ဖိဘီၣ်ဖိခံဖဲန့ၣ်န့ၣ်တဘျီညါန့ၣ်ဒုး ဝဲလဲၤလီၤ. အဝဲလဲၤလဲၤလဲၤန့ၣ်နီၤ, အဝဲလဲၤတုၤလၢနီၤ ဘၣ်ဃးလၢ နတဲဒ်သိးလၢနီၤ တၢ်လီၢ်တၢ်ကျဲလၢသူၣ်အီၣ်ဖျးအီၣ်တၢ်အလီၢ်န့ၣ်နီၤ, လဲၤဟ့ၣ်န့ၢ်ဝဲဒၣ်နအိၣ်ဘူးဒီးထံကျိကပၤနီၤ ဖဲန့ၣ်ဒုးတၢ်လီၢ်ဒုးဖးလဲၢ်ဖိညါ, ကဲ အဒုးနီၤဖိဒိၣ်နီၤ မ့ၢ်ဘၣ်ဃးလၢစီၤပၤဒီးတၢ်လီၢ်တၢ်ကျဲနီၤ အိၣ်ဖဲတလိၣ် ကဲဒၣ်တၢ်လီၢ်တလိၣ်အံၤလီၤနီၤ ဒ်သိးလၢသုကသူၣ်အီၣ်တၢ်ဒိးတၢ်လၣ်အဂီၢ်န့ၣ်နီၤ, လဲၤဟ့ၣ်န့ၢ်ဝဲဒၣ်နီၤ ဖဲန့ၣ်ဖဲန့ၣ်ဝံၤတဘျီညါန့ၣ်နီၤ စီၤပၤပျဲၢ်ဖိဘီၣ်ဖိန့ၣ်နီၤ, ဝဲဟးက့ၤတၢ်န့ၣ်နီၤ, ပှၤတထံၣ်ညါန့ၣ်ဒုး ဒီတခွါခံဂၤန့ၣ် ဝဲတဲသးကဲခွါဧၢ, ဒီးတမံၤဂ့ၤတမံၤဂ့ၤနီၤ ခဲမုၢ်ဆ့ၣ်န့ၣ် ဒီးပကဘၣ်ဟဲလီၤမံလၢအံၤလီၤ, ပကဘၣ်ဟဲလီၤတ့ထီၣ်ဒီးဒဲဖိကၠီနီတဖျၢၣ်ဖိ, ဒီးမ့ၢ်ဝံၤန့ၣ် ဒီးပကဘၣ်သူအီၤလၢ ဘၣ်ဃးလၢနီၤ တၢ်ဒိးတၢ်လၣ်ဒုးဖဲအံၤလီၤနီၤ. ဝဲဟးကျီပျီထီၣ်ဝဲဒၣ်ဖဲန့ၣ်န့ၣ်နီၤ ဒိၣ်ဆံးဒိၣ်ဆံးနီၤ ဖဲဒဲလီၢ်တဖျၢၣ်အဂီၢ်န့ၣ်နီၤ, ကျီပျီထီၣ်ဝဲဒၣ်ဝံၤတဘျီညါန့ၣ်ဒုးနီၤ ဒီတခွါခံဂၤန့ၣ် ဒီးဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤတုၤလီၤဘၣ်ဃးလၢအခွါတဂၤန့ၣ်အဒၢးန့ၣ်နီၤ. တုၤလၢဝဲဟးက့ၤတုၤလၢအခွါတဂၤန့ၣ်အဒၢးတဘျီညါဝဲန့ၣ်ဒီးနီၤ အမိၢ်န့ၣ် တၢ်စံးအီၤကဲ ဒီးသုဒီတခွါခံဂၤနီၤ သုလဲၤလၢဘၣ်ဃးလၢစီၤပၤဟီနီၤ စီၤပၤဒုးတဲသုမတၤဒုးတၢ်ဂ့ၢ်တၢ်ကျိၤလဲၣ်နၤတဲဝဲ. ဒီးစီၤပၤဒုးနီၤ တတဲတၢ်ဂ့ၢ်တၢ်ကျိၤဒုးဒံးအဂုၤဒံးအဂၤဘၣ်မိၢ်ဧၢ, တၢ်လၢစီၤပၤတဂၤအံၤန့ၣ်နီၤ ဝဲဟ့ၣ်မၤလၢယခွါန့ၣ်နီၤ တၢ်ဒ်သိးလၢကျီဖိန့ၣ်တက့မးတဲဝဲ လၢသူၣ်အီၣ်တၢ်ဒိးတၢ်လၢအဂီၢ်န့ၣ်ဒီး ယဆိကမိၣ်သးလၢယဲဒၣ်န့ၣ်နီၤ ယတလဲၤမၤတၢ်လၢစီၤပၤခူစီၤပၤဝ့ၢ်လၢၤဘၣ်. ယကမၤသကိးက့ၤဒၣ်ဒီးယခွါခံဂၤအံၤနီၤ လၢကျီဖိတက့န့ၣ်တဲဝဲ. ဒီးအမိၢ်တဲအီၤဒီး နမ့ၢ်မၤတမၤယၤဖိခွါဧၢနီၤ. ပှၤတဘျီညါဒုးဒီးအမိၢ်အဲၣ်န့ၢ်အီၤလံ ဒီးမုၢ်ဆ့ၣ်ထီၣ်ဒီတဂီၤနီၤ အီၣ်မ့ၤအီထံတဝံၤလံနီၤ. တုၤလၢအီၣ်မ့ၤအီထံဝံၤတဘျီညါန့ၣ် ဖိၣ်ဃဲလံၤသ့အီၤန့ၣ်ဒီးနီၤ ဝဲဘိၣ်ဒီးလၢနီၤ ဘၣ်ဃးဒီးနီၤ လၢတၢ်ဘိၣ်တၢ်စၢၤန့ၣ် ဒီးမ့မ့ၢ်လၢအခွါဖိဒီးန့ၣ် ကၠီဒီးဘုဘ့ၣ်ဒီးဘုဟုသးနီၤ ဒီးတၢ်အီၣ်တၢ်အီဒုးလၢပှဲၤလီၤနီၤ. ကဲ အဒိခွါဧၢ, တမံၤဂ့ၤတမံၤဂ့ၤနီၤ ပှၤဘၣ်ဒီးပကဘၣ်လဲၤလီၤမံလၢနီၤ ဘၣ်ဃးလၢပကျီပူၤလီၤနီၤ. ဝဲလဲၤနၤခံဂၤန့ၣ် ဝဲလဲၤလဲၤလဲၤနီၤ လဲၤဝဲဒၣ်ဖဲန့ၣ်န့ၣ်နီၤ ကိးညီလၢနတဲနၤတဖျဲးဖိယဲနၤ ကိးညီလၢတဖျဲးဖိန့ၣ်ဒုး အဝဲလဲၤလီၤတုၤလီၤဘၣ်ဃးလၢအကျီပူၤန့ၣ်, တုၤလၢဝဲလဲၤလီၤတုၤလၢအကျီပူၤဖဲန့ၣ်န့ၣ် တဘျီညါန့ၣ်ဝဲန့ၣ်နီၤ ပှၤနီၤ ဒီတခွါခံဂၤန့ၣ်နီၤ ဃုကျီန့ၢ်သ့ၣ် ဃုကျီန့ၢ်ဝၣ်န့ၣ်ဒီးနီၤ တုၤလၢတၢ်ကူတၢ်လၢာ်ဝဲန့ၣ် ဒီးဝဲတုၤဒၣ်လၢအဒဲဖိကၠီတဖျၢၣ်နီၤ. အဒဲဖိကၠီတဖျၢၣ်န့ၣ်ဒီး တမ့ၢ်လၢအဒိၣ်လၢထီယဲၢ်ဘၣ်နၤ, တ့ဝဲဒၣ်တနံၤဃီဃီန့ၣ်ဒီးအတၢ်ဝံၤနၤ. တုၤလၢအတၢ်ဝံၤဖဲန့ၣ်န့ၣ် တထံၣ်ညါန့ၣ်ဝဲန့ၣ်နီၤ ပှၤနီၤ ဝဲအိၣ်ဒၣ်လၢ နတဲနၤလၢကစၢ်ဒဲးန့ၣ်နီၤ အိၣ်ဝဲဒၣ်တုၤလၢ နတဲနၤ အဝဲကျီပျီဝဲဒၣ်နီၤ ဘၣ်ဃးလၢကမၤအီၣ်ကျီအဂီၢ်န့ၣ် ကျီဝဲဒၣ်ဖဲန့ၣ်နီၤ အတၢ်ဝံၤ တုၤလၢအတၢ်ဝံၤတထံၣ်ညါန့ၣ်ဒုး အိၣ်တ့ၢ်က့ၤလၢနီၤ ကဘၣ်သူၣ်လီၤတၢ်ဒိးတၢ်လၣ်လီၤ. သူၣ်လီၤတၢ်ဒိးတၢ်လၣ်ဒုးမ့ၢ်နၤ တၢ်ချံတၢ်သၣ်ဒုးတအိၣ်နီတမံၤဘၣ်ဒီးနီၤ ဘၣ်တနံၤန့ၣ် ဝဲတဲလၢဘၣ်ဃးလၢအခွါဖိတဂၤန့ၣ်နီၤ ဝဲတဲလၢအခွါဖိန့ၣ် ကဲခွါဧၢ ဒီးတၢ်တနံၤညါနီၤ ပှၤနီၤ အိၣ်နၤလၢတီၤလၢဒဲးတဲဝဲ သးကလဲၤထီၣ်ညီလၢဘၣ်ဃးလၢကစီၤပၤအိၣ်တထံၣ်နၤ စီၤပၤဒုးနီၤ သးကလဲၤဃ့န့ၢ်ယၤလၢအတၢ်ချံတၢ်သၣ်ဒံးတဲဝဲ မၤတၢ်ချံတၢ်သၣ်တအိၣ်နီတမံၤဒုးနီၤ ပသူၣ်လီၤတၢ်ဒုးဘၣ်ဝဲလဲၣ်. အၢဒီးမ့ၢ်ဒီးနတၢ်ဒုးနီၤ ဘၣ်လဲၤထီၣ်ဝဲဒုးနီၤ ဖိၣ်ဃဲန့ၣ်ဒၣ်လံၤသ့န့ၣ်ဒုး အဝဲလဲၤဒၣ်န့ၣ် အဝဲလဲၤလဲၤနီၤ အဝဲလဲၤတုၤလၢကစီၤပၤအိၣ်န့ၣ်ဒုးနီၤ တုၤလၢဝဲလဲၤတုၤလၢကစီၤပၤအိၣ်ဖဲန့ၣ်န့ၣ်တဘျီညါန့ၣ်ဒီးနီၤ အဝဲလဲၤတဲလၢဘၣ်ဃးလၢကစၢ်စီၤပၤန့ၣ်နီၤ တမ့ၢ်ဘၣ်နီၤ ကစၢ်စီၤပၤ အအံၤဒုးနီၤ ပှၤနီၤ ဒ်သိးလၢနီၤ ပကျီပျီနီၤ လၢကျီလီၢ်ဒုးဝံၤလံ ဒီးနီၤ ပတ့ဒဲပတ့ဖီဒုးဝံၤလံ ဒ်သိးလၢနီၤ ပကသူၣ်လီၤနီၤ တၢ်ဒိးတၢ်လၣ်မ့ၢ်ဂ့ၤနီၤ တၢ်မုၢ်တၢ်ဘီမ့ၢ်ဂ့ၤနီၤ တၢ်ချံတၢ်သၣ်န့ၣ်ဒုးတအိၣ်ဘၣ်အံၤနီၤ တဲဝဲနီၤ ဒီးယဟဲဃ့န့ၢ်ဝဲလၢနတၢ်ချံနတၢ်သၣ်မး တဲဝဲနီၤ ဖိဒိၣ်ဖိၣ်ဃဲန့ၣ်နီၤ ပှၤနီၤ ကစီၤပၤန့ၣ်တၢ်တဲအီၤ ကဲ အဒုးဖိဒိၣ် မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ တၢ်ကီတၢ်ခဲဒုးတအိၣ်ဘၣ် ဖါတံၢ်ဒုးတၢ်ချံတၢ်သၣ်ဒုးအိၣ်ဒီဒူၣ်လီၤနီၤ ဝဲကဲထုးထီၣ်ဝဲဒၣ်ဖဲန့ၣ်နီၤ ပှၤ ဟ့ၣ်လီၤဝဲဒၣ်ဖိၣ်ဃဲန့ၣ်နီၤ တဘိၣ်တမျိုး တဘိၣ်တမျိုး တဘိၣ်တမျိုးနီၤ ဟ့ၣ်လီၤဝဲဒၣ်လၢကူကူလၢလၢဝံၤတဘျီညါန့ၣ်နီၤ ကဲ အဒုးနီၤ ဖိဒိၣ်ဖိၣ်ဃဲဧၢ ဘၣ်ဃးလၢတၢ်ချံတၢ်သၣ်သ့ၣ်တဖၣ်န့ၣ်နီၤ သးဟ့ၣ်လီၤနၤဒုးဝံၤလၢာ်လံနီၤ အိၣ်က့ၤလၢနကဘၣ်က့ၤသူၣ်က့ၤလီၤနီၤ မ့ၢ်အိၣ်တ့ၢ်က့ၤလၢသူၣ်တခါန့ၣ်နီၤ တဘၣ်လိာ်ကိးဘၣ် ဖါတံၢ် သးမၤဒုးဘၣ်လီၤနီၤ တၢ်ကီတၢ်ခဲဒုးတအိၣ်ဘၣ်နီၤ တဘျီညါန့ၣ်နီၤ အဝဲတဲဒၣ်ကစီၤပၤဖဲန့ၣ်န့ၣ် ကဲနီၤ ဖါတံၢ်စီၤပၤဧၢ ဒီးတမံၤဂ့ၤတမံၤဂ့ၤနီၤ ဒီးသးတၢ်ဆၢကတီၢ်ဒုးတအိၣ်အါလၢၤဘၣ် ဒီးသးကဘၣ်က့ၤဒၣ်တဲဝဲနီၤ အဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤတုၤလၢနတဲနၤလၢအခွါဖိတဂၤအိၣ်န့ၣ် တုၤလၢဝဲဟးက့ၤတုၤဒၣ်လၢအခွါဖိတဂၤအိၣ်တဘျီညါန့ၣ်ဝဲန့ၣ်ဒီးနီၤ ပှၤနီၤ အခွါဖိဒုးတၢ်စးအီၤဒီးဖဲလီၤတဲဝဲ ယမၢလၢနီၤ နလဲၤဃ့န့ၢ်တၢ်ချံတၢ်သၣ်ဒ်သိးလၢ ဘၣ်ဃးဒီးနီၤ ကစၢ်စီၤပၤဃိဒုးန့ၣ်ဧါတဲဝဲ တၢ်ချံတၢ်သၣ်ဒုးဘၣ်ကိၢ်လဲၣ်နၤခွါ တၢ်ချံတၢ်သၣ်ဒုးဒီဒူၣ်ဝဲ အိၣ်က့ၤလၢနီၤ ပကဘၣ်သူၣ်လီၤထိၣ်လီၤဘှဲၣ်လီၤက့ၤလီၤတဲဝဲ ဘၣ်ဃးလၢတၢ်သ့ၣ်တဖၣ်ဒုးချ့လီၤနီၤ ဒီးတခွါခံဂၤဒုးန့ၣ်နီၤ ပှၤတုၤလၢ ခးဘၣ်လၢသူၣ်လီၤတၢ်ချံတၢ်သၣ်နီၤ သူၣ်လီၤဒၣ်ဖဲန့ၣ်နီၤ သူၣ်လီၤဒၣ်နီၤ ပှၤနီၤ တယံာ်တမီၢ်န့ၣ်ဒီးအတၢ်ဝံၤနၤ တုၤလၢအတၢ်ဝံၤတထံၣ်ညါန့ၣ်ဒုး ဝဲအိၣ်ဒၣ်လၢနတဲနၤလၢဒဲခံဂၤန့ၣ်နီၤ တၢ်ဖဲဒဲခိၣ်ဒဲဃၢၤန့ၣ် အိၣ်ဒီးထံဖိကျိဝဲ အိၣ်ဒီးထံဖိကျိနီၤ ပှၤဖီအီၤဒ့ဖီအီညါဒုးဘၣ်ယဲနီၤ ဖီအီၤဒ့ဖီအီညါမ့ၢ်န့ၢ်အီၤဒီးဖီအီၤတ့ၤအီၣ်ဒၣ်ခံဂၤနီၤ အိၣ်ဒၣ်ဖဲန့ၣ်နီၤ ပမ့ၢ်တဲလၢအဖုၣ်န့ၣ်နီၤ ကတ့ၤတၢ်လၢဒီဒီလါလံနီၤ တ့ၤတၢ်လၢနတဲနၤဒီဒီလါတဘျီညါန့ၣ်နီၤ ပှၤနီၤ ဖိၣ်ဃဲလံၤသ့ၣ်တခီန့ၣ်ဒီးနီၤ အတၢ်ဒိးတၢ်လၣ်သ့ၣ်တဖၣ်န့ၣ်နီၤ ဒိၣ်အီၤဒုးဖးဒိၣ်လံနီၤ ပှၤတဲလိာ်သးဒီတခွါခံဂၤန့ၣ် ကဲ တယံာ်လၢၤဘၣ်နီၤ ဘၣ်ဃးလၢတၢ်ဒိးတၢ်လၢ်သ့ၣ်တဖၣ်နီၤ ပဆါဒုနီၤ ကသ့လီၤ တဲဝဲနီၤ. အၢ ဒီးခွါတၢ်ဒုနီၤ ဒိၣ်ထီၣ်ဖးဒိၣ်လံ ဒီးဆူမဲာ်ညါနီတနွံဖိခံနွံဖိဒုနီၤ ပဆိကမိၣ်န့ၣ်ဒု ပဆါဒုန့ၢ်လီၤနီၤ. ဝဲတဲလိာ်သးတဲဒီတခွါခံဂၤန့ၣ် ဒီးအိၣ်ဒီးဝဲဒၣ်ဖဲန့ၣ်န့ၣ်နီၤ ပှၤနီၤ ကတ့တၢ်ညီလၢဒီဒီနွံဒီးယဲနၤ တုၤလၢဒီဒီနွံတထံၣ်ညါန့ၣ်ဒု အတၢ်ဒိးတၢ်လၢ်သ့ၣ်တဖၣ်နီၤ သ့အီၣ်လံ တုၤလၢသ့အီၣ်န့ၣ်ဒီးနီၤ ဝဲထဲးပာ်ဒၣ်ဖဲန့ၣ်န့ၣ် ဝံတထံၣ်ညါန့ၣ်န့ၣ်နီၤ ဝဲပာ်န့ၢ်လၢစီၤပၤဂီၢ်န့ၣ်ဒီးတကဒိၣ်နၤနီၤ. ဝဲပာ်န့ၢ်ဝဲဒၣ်ဝံတဘျီညါန့ၣ် အိၣ်တ့ၢ်က့ၤလၢအဂုၤလၢအဂၤသ့ၣ်တဖၣ်န့ၣ်ဒီး ဝဲဃ့ကဒိၣ်ထီၣ်က့ၤဒၣ်န့ၣ်ဒီးနီၤ ပာ်လီၤဒၣ်လၢကုၢ်ပူၤန့ၣ် ကဲခွါ နတၢ်ဒုနီၤ နကလဲၤဝံဆါတဲဝဲ သးကဘၣ်လဲၤဧါတဲဝဲ နမ့ၢ်လဲၤဟီန့ၣ်ဒီးနီၤ ဘၣ်ဃးလၢနီၤ သးဝဲဒၣ်န့ၣ် သးကက့ၤထီၣ်လၢကစီၤပၤအိၣ်နၤ သးက့ၤကၠီၤဒုးအီၣ်လၢဘၣ်ဃးလၢနီၤ တၢ်ဒိးတၢ်လၢ်သ့ၣ်တဖၣ်အံၤနၤ. အခွါဖိလၢဝဲဒၣ်န့ၣ် ဝဲတဲလၢဘၣ်ဃးလၢအခွါဖိဃဲန့ၣ် အၢ တလိၣ်ဘၣ်တဲဝဲ သးကလဲၤဝံဆါနၤဒၣ်ဝဲနၤနီၤ. မ့ၢ်လၢဖိၣ်ဃဲတခီနၤ ပှၤနၤ ဝဲကၠီၤထီၣ်လၢတၢ်ဒိးတကဒိၣ်န့ၣ်ဒု ကဲနီၤခွါ မ့တမံၤမ့တမံၤန့ၣ်ဒီးနီၤ သးက့ၤထီၣ်ညီလၢဘၣ်ဃးလၢနၤ ကစၢ်စီၤပၤအိၣ်နီတဘျီဖိနၤ. ဝဲကၠီၤထီၣ်ဒီးတၢ်ဒိးတကဒိၣ်န့ၣ်နၤ ဝဲဟးက့ၤဒၣ်န့ၣ် ဝဲဟးက့ၤဟးက့ၤန့ၣ်နၤ ဝဲဟးက့ၤတုၤလၢကစၢ်စီၤပၤအိၣ်န့ၣ်ဒုနီၤ. တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တထံၣ်ညါဝဲန့ၣ်နီၤ ပှၤနၤ ကစၢ်စီၤပၤထံၣ်အီၤ ဒီးဖိလီၤဖိဒိၣ်ဖိၣ်ဃဲ ဒီးနတၢ်ဒုနီၤ လီၤမၢ်ညီပ့ၤဒီးနီၤ တၢ်တတီၤညါတထံၣ်လၢနဟးက့ၤထီၣ်ဟးလီၤလၢဘၣ်ဃးလၢနၤ လၢခူပူၤလၢဝ့ၢ်ပူၤနီတဘျီတဲဝဲ ဒီးဟးက့ၤဟးချုးလဲၣ်နီၤ အဒုဖါတံၢ်စီၤပၤဧၢ ခီမ့ၢ်လၢနဟ့ၣ်လီၤပှၤတၢ်ချံတၢ်သၣ်ဝံၤတထံၣ်ညါဒု လၢန့ၣ်ခီန့ၣ်ဒီးနီၤ ပသူၣ်လီၤန့ၢ်နၤ ဒီးခါက့ၤန့ၣ်ဒုဘၣ်အီၣ်လံတဲဝဲ ဒီးဘၣ်အီၣ်လံ ဒီးသးဟးက့ၤကၠီၤဒုးအီၣ်နၤဒုတစဲးဖိတမှဲးဖိဒီး အိၣ်တ့ၢ်ဂ့ၤသ့ၣ်တဖၣ်န့ၣ်ဒီး သးမၢလၢနီၤ သးခွါဖိဒီးန့ၣ် ဒီးဝဲလဲၤလီၤကၠီၤဆါလၢဘၣ်ဃးလၢဒူပူၤသဝီပူၤန့ၣ်နၤနီၤ အၢ တဘၣ်တၢ်နီတမံၤဘၣ်တဲဝဲနီၤ ဒီးဒ်သိးလၢကျိဖိလၢစ့ဖိမ့ၢ်န့ၢ်န့ၣ် ဒီးနီၤ နဟးက့ၤကၠီၤန့ၢ်ယၤဖဲဒုသ့လီၤနီၤ အၢ မ့မ့ၢ်ကန့ၣ်ကန့ၣ်ယၤ ဒီးတမ့ၢ်ဘၣ် ဒီးဖိဒိၣ်ဖိၣ်ဃဲ နတၢ်ဒုနီၤ လၢတီၤလၢဒဲနၤ နဘုဘ့ၣ်နဟုသးဒုအိၣ်ဒီးယၤတဲဝဲ ဒီးဘုဘ့ၣ်ဟုသးဒုနီၤ ပှၤ ဒီးဖါတံၢ်စီၤပၤဧၢ ဒီးအိၣ်တ့ၢ်ဒုတအါလၢၤဘၣ်ဒီး အၢ ဒီးအိၣ်တ့ၢ်မ့ၢ်တအါလၢၤဘၣ်ဒီးတဲဒုနၤ ဒီးဖါတံၢ်ဒုကဆှၢလီၤနၤဒုနီၤ ဝဲတဲထီၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ ဒီးတမံၤဂ့ၤတမံၤဂ့ၤနၤ က့ၤမၤန့ၢ်လၢသးခွါဖိၣ်ဃဲဒီးနီၤ ဘုဘ့ၣ်ဟုသးတၢ်အီၣ်တၢ်အီနီတစဲးဖိတမှဲးဖိနၤ ပှၤက့ၤမၤန့ၢ်ဖိၣ်ဃဲဘုဘ့ၣ်ဟုသးဖဲန့ၣ်န့ၣ်ဝံၤတဘျီညါန့ၣ်နၤ ဒီးတၢ်အီၣ်ဒီးတၢ်အီန့ၣ်ဒုလၢပှဲၤအံၤလီၤနီၤ ဒီးတုၤလၢမၤန့ၢ်ဝဲဒၣ်ဒီးတၢ်အီၣ်တၢ်အီဝံၤတထံၣ်ညါန့ၣ်ဝဲန့ၣ်နီၤ ပှၤနၤ ဖိၣ်ဃဲန့ၣ် ဟးက့ၤကၠီဒီးဘုဘ့ၣ်ဒီးဟုသးဒီးတၢ်အီၣ်ဒီးတၢ်အီန့ၣ်နၤ ဝဲစံးဘျုးစံးဖှိၣ်လၢဘၣ်ဃးလၢကစၢ်စီၤပၤန့ၣ် ကဲနီၤ ကစၢ်စီၤပၤ ဒီးခါကန့ၢ်နၤ တမံၤဂ့ၤတမံၤန့ၣ်ဒီးသးကဘၣ်က့ၤလီၤနီၤ တဘျီညါန့ၣ်ဒု ဖိၣ်ဃဲန့ၣ်နၤ ဒီးဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤလီၤတုၤလၢအဒဲန့ၣ်နၤ ဒီးဖဲလၢဝဲဟးက့ၤလီၤတုၤလၢအဒဲဆၢကတီၢ်န့ၣ်ဒု ဒ်သိးလၢအခွါဖိဒီးတဟးက့ၤတဘၣ်နၤ လဲၤဆါတၢ်ဒိးတၢ်လၢ်န့ၣ် လဲၤကၠီၤဆါလၢဒူပူၤသဝီပူၤန့ၣ် နီၤ ပှၤတစ့ၢ်ဖိဒုဒုနီၤ တဘျီညါန့ၣ် ဝဲဆါတၢ်ဒုလၢာ်လံ တုၤလၢဝဲဆါတၢ်လၢန့ၢ်ကျိၣ်န့ၢ်စ့တဘျီညါန့ၣ် ဝဲဟးက့ၤဒၣ်န့ၣ်နၤ အဝဲဟးက့ၤဟးက့ၤန့ၣ်နၤ ဝဲဟးက့ၤတုၤလၢဖိၣ်ဃဲအိၣ်န့ၣ်ဒုနီၤ တုၤလၢဝဲဟးက့ၤတုၤလၢဖိၣ်ဃဲအိၣ်တထံၣ်ညါန့ၣ်ဝဲန့ၣ်နီၤ ပှၤနၤ ဒီးဖိလီၤခွါဖိၣ်ဃဲ တၢ်ဒုးနဟးက့ၤတုၤဆိမးလၢယမဲာ်ညါတစဲးဖိဒုမးတဲဝဲ တဲဒၣ်သးဟးက့ၤတုၤဆိလၢနမဲာ်ညါန့ၣ်ဒီးနီၤ သးလဲၤတဲတကံၢ်တဲတကိးဒီးစီၤပၤဒီးတဖျါဖိတဲဝဲနီၤ ဒီးမ့ၢ်ဘၣ်ဃးလၢကျိဖိစ့ဖိမၤန့ၢ်စ့လီၤတဲဝဲ ဒီးကျိဖိစ့ဖိဒုန့ၢ်မး 40 50 တပီၢ်ဖိဖဲန့ၣ်န့ၣ်တဲဝဲ အခွါဖိန့ၣ်ဒုနီၤ တဖီၣ်ကျိတဖီၣ်စ့ဘၣ် ဒီးဝဲဟ့ၣ်လီၤလၢဖိၣ်ဃဲနၤ ဖိၣ်ဃဲန့ၣ်နၤ ဝဲပာ်ဃာ်ဒၣ်ဖဲန့ၣ်ဒုဃဲနၤ ပှၤနၤ ဒီတခွါခံဂၤဒုမၤတၢ်ယၤန့ၣ် ဒီးပှၤတနံၤဘၣ်တနံၤ တနံၤဘၣ်တနံၤနီၤ မၤတၢ်ဒုယံာ်ထီၣ်ယံာ်ထီၣ်ဒုနံၣ်ဘၣ်နၤနီၤ တုၤလၢနံၣ်ဘၣ်နီၤ ပှၤဝဲပာ်ဃာ်န့ၢ်ကစီၤပၤကျိဖိစ့ဖိနၤ ဖဲန့ၣ်ဒုန့ၢ်ညီလၢ နတဲနၤယဲၢ်ပီၢ်ဃုပီၢ်ယဲၢ်နၤ တုၤလၢန့ၢ်ယဲၢ်ပီၢ်ဃုပီၢ်တဘျီညါန့ၣ်ဒု ကဲ အဒုဒီးခွါဖိ နၤဒီးယၤဒုနီၤ ပကဘၣ်လဲၤထီၣ်လၢဘၣ်ဃးလၢကစီၤပၤအိၣ်တဲဝဲ ကစီၤပၤန့ၣ်ဒီးနီၤ ပကဘၣ်လဲၤဟ့ၣ်အီၤလၢဘၣ်ဃးဒီးနီၤ လၢကျိဖိလၢစ့ဖိသ့ၣ်တဖၣ်အံၤနီၤ ဒီးပစူးဖှိၣ်န့ၢ်အီၤဒုဖဲဒုနီၤ ပှၤန့ၢ်ဒုန့ၢ်တအါဘၣ်တဲဝဲ အၢဒီး မ့ၢ်ဘၣ်လဲၤဒီးလဲၤယၤနၤ ဝဲပျးထီၣ်လိာ်သးခံတဲနၤ ဒီတခွါခံဂၤန့ၣ်နီၤ ဝဲလဲၤတၢ်န့ၣ် အဝဲလဲၤလဲၤန့ၣ်ဒီး ပမ့ၢ်တဲလၢအချ့တဘိန့ၣ်နၤ ဝဲလဲၤထီၣ်တုၤလၢစီၤပၤခူစီၤပၤဝ့ၢ်လံနၤ တုၤလၢဝဲလဲၤထီၣ်တုၤလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဘျီညါန့ၣ်နၤ ပှၤနၤ ဝဲလဲၤလီၤလၢကစၢ်စီၤပၤအိၣ်န့ၣ် ဝဲလဲၤလီၤလၢကစၢ်စီၤပၤအိၣ်န့ၣ်ဒီးနီၤ ကစၢ်စီၤပၤဒီးတၢ်ထံၣ်အီၤဒီးဖဲလဲၣ်နၤ ဖိဒိၣ်ခွါခံဂၤ အအံၤဒုနီၤ သုဖံးတၢ်သုမၤတၢ်ဒီးဝံၤလံဧါနီၤ ဘၣ်ဃးလၢကျိာ်ပူၤန့ၣ် ဒ်သိးလၢဘၣ်ဃးလၢကျိာ်ပူၤန့ၣ်နီၤ ပဖံးတၢ်ပမၤဒၣ်ဒုးဝံၤလံတဲဝဲနီၤ, ဒီးတၢ်ဖံးတၢ်မၤဒုးတအိၣ်လၢၤဘၣ်တဲဝဲ, ကဲ ဒီးမ့မ့ၢ်ယၤနီၤ ပှၤမ့ၢ်ဘၣ်ဃးလၢကျိၣ်ဖိစ့ဖိတခီမးတဲဝဲ, ဒ်သိးလၢကျိၣ်ဖိစ့ဖိတခီဒီး ဒုးန့ၢ်အါန့ၢ်တခီဘၣ်တဲဝဲနီၤ, ဒီးတၢ်တနံၣ်ညါဒီးပသူၣ်ဒုးနီၤ တၢ်ဒိးတၢ်လၣ်ဒုးမၤသးဒုးဝဲအံၣ်တပျၢ်တစဲးဖိတဲဝဲ, န့ၣ်မး ယဲၢ်ပီၢ်ဃုပီၢ်နၤ, ဝဲထုးထီၣ်လၢကျိၣ်ဖိလၢစ့ဖိသ့ၣ်တဖၣ်န့ၣ် ဒီးဝဲဟ့ၣ်လီၤဒၣ်လၢ ဘၣ်ဃးဒီးနီၤ ကစၢ်စီၤပၤန့ၣ်နီၤ, ဟ့ၣ်လီၤဝဲဒၣ်ကစၢ်စီၤပၤဝံၤတထံၣ်ညါနီၤ ပှၤနီၤ, ကစၢ်စီၤပၤန့ၣ် ဒီးတၢ်ဟ့ၣ်လီၤကဒါက့ၤအီၤနီၤ ဖဲန့ၣ်နီၤ တဂၤခံပီၢ်ခံပီၢ်, တုၤလၢနတဲနၤစီၤပၤန့ၣ်နီၤ ပှၤနီၤ ဟ့ၣ်လီၤဝံၤဖဲန့ၣ်န့ၣ် တဘျီညါဒုး ဒ်သိးလၢဖိၣ်ဃဲဒီးတခွါခံဂၤနီၤ သူၣ်ခုသးခုနီၤ, ဝဲစံးဘျုးဝဲစံးဖှိၣ်လၢဘၣ်ဃးလၢကစၢ်စီၤပၤန့ၣ် ကဲနီၤ ကစၢ်စီၤပၤဧၢ, ဒီးတမံၤဂ့ၤတမံၤဂ့ၤနီၤ ပက့ၤလီၤအိၣ်လၢဘၣ်ဃးလၢပဒဲလီၤ, တုၤလၢဆၢကတီၢ်မ့ၢ်ဘၣ်သူၣ်လီၤဒီးန့ၣ် ဒီးပကသူၣ်လီၤဒီး ဒီးစီၤပၤန့ၣ် တၢ်တဲအီၤဒီးမ့ၢ်က့ၤတက့ၤယါနီၤ, ဒီးတခွါခံဂၤန့ၣ် ဝဲဟးက့ၤဒၣ်န့ၣ်နီၤ, တၢ်တဲဒီးဒၣ်နီၤ စီၤပၤဒီး ဒ်သိးလၢစီၤပၤတၢ်န့ၣ်နီၤ အိၣ်ဒီးဝဲဒၣ်ဒီးအဖိမုၣ်တၢ်ယံၤ, အဖိမုၣ်တၢ်နီၤ ခီမ့ၢ်လၢ နတဲနၤ ဝဲအိၣ်ဒီးအပၢ်နီၤ တဃ့ၢ်ထီၣ်တဟးလီၤနီၤ, တလဲၤလီၤလၢဘၣ်ဃးလၢနီၤ လၢဒူပူၤတဝီပူၤ တဟးထီၣ်လၢနူၢ်ထီၣ်ပြးသးအချၢဒုးနီတဘျီဘၣ်, အိၣ်ဒၣ်လၢအကစၢ်လီၢ်န့ၣ်နီၤ ပှၤနီၤ, ပှၤတထံၣ်ဘၣ်ကီကီဘၣ် တၢ်လၢနတဲနၤ စီၤပၤဖိမုၣ်တၢ်န့ၣ်နီၤ, ဒိၣ်ဒၣ်ပိာ်မုၣ်န့ၣ်ဒုး ဝဲန့ၣ်နီၤ တဘၣ်လိၣ်တဲလၢၤဘၣ်နီၤ လီၤအဲၣ်လီၤကွံနၤ, လီၤထုးန့ၢ်သူၣ်လီၤထုးန့ၢ်သးနီၤ ပှၤနီၤ ပှၤအဲၣ်ဒိးထံၣ်ဖဲလဲၣ်ထံၣ်နၤ, ကစၢ်စီၤပၤဒုးတဒုးထံၣ်ဘၣ် အဖိမုၣ်န့ၣ်နီၤ အပၢ်ဝဲဒၣ်ဒီးအလီၢ်ဒုးဃံးဃီၣ်ဒိၣ်လီၤနီၤ, ပှၤနီၤ တဘျီညါန့ၣ်ဒုး ဒ်သိးလၢဖိၣ်ဃဲဒီးတခွါခံဂၤဒုးနီၤ က့ၤဝဲန့ၣ်တဲလီၤသးတမ့ၢ်ဘၣ်, တၢ်လၢကစၢ်စီၤပၤတၢ်နီၤ မ့ၢ်အမါဒီးအိၣ်တဲဝဲနီၤ, လၢအဖိန့ၣ်နီၤ မ့ၢ်တအိၣ်ယၤတဲဝဲနီၤ, တဘျီညါန့ၣ် အခွါတၢ်န့ၣ် ဒီးတၢ်တဲအီၤကဲ, အအံၤခွါဧၢ ဟးတဲကြီတၢ်ယၤန့ၣ်တဂ့ၤနီၤ, တၢ်လၢစီၤပၤတၢ်အံၤနီၤ အဖိမုၣ်တအိၣ်နီၤ, အဖိမုၣ်န့ၣ်နီၤ ဝဲဒၣ်န့ၣ် ဒီးပအိၣ်ဖဲဒူပူၤတဝီပူၤဖဲဒုးန့ၢ်တဘျုးနံၣ်တဘျုးလါလံနီၤ, ဘၣ်ဃးလၢစီၤပၤအဖိမုၣ်တၢ်န့ၣ်နီၤ ပတထံၣ်ဘၣ်ဒုးနီတဘျီဘၣ်, ဒီးပှၤတဝီဖိသ့ၣ်တဖၣ်န့ၣ် တထံၣ်ဘၣ်ဒုးနီတဘျီဘၣ်, အ့ဟ့ၣ်နတၢ်ဒုးနီၤ, တၢ်လၢစီၤပၤဖိမုၣ်တၢ်နီၤ ပှၤနတၢ်ဒုးဒိၣ်တၢ်ဒုးဖးဂ့ၤဧါဒီး, ဒီးကျၢၤဝဲလဲၣ်နၤ တဝဲဒိၣ်တၢ်ဂ့ၤဧါ ဒိၣ်တၢ်ဝါန့ၣ်နီၤ ပတသ့ၣ်ညါဘၣ်, ကမ့ၢ်လၢနီၤ အပျဲၢ်ပိာ်ခွါအိၣ်ဖဲနူၢ်ထီၣ်ပြးသးအပူၤမးဒီးတဝဲနီၤ, ပှၤနီၤ တထံၣ်ဘၣ်ဒုးကကြီဘၣ်တဲဝဲနီၤ, အ့ဟ့ၣ်နတၢ်ဒုးနီၤ ပှၤနီၤ ယဲဒၣ်ဒုးယအဲၣ်ဒိးထံၣ်ပၠးနီတဘျီနၤ, အါခွါ နဲဒၣ်ဒုးနကဲထီၣ်ပၠးလၢဖိၣ်ဃဲ, နကလဲၤထံၣ်လိာ်သးလၢစီၤပၤဖိမုၣ်န့ၣ်ဒီးနီၤ တမ့ၢ်လၢတၢ်ညီလၢနဂီၢ်ဘၣ်တဲဝဲ, နီၤ တဝဲနီၤ ပှၤအဲၣ်ဒိးထံၣ်ပၠးနီတဘျီယဲတဲဝဲ, မ့ၢ်ဒိၣ်တၢ်ဒုးပိၢ်စၢ်ယၤလဲၣ် မ့ၢ်ဒိၣ်တၢ်ဒုးဖးဂ့ၤယၤနီၤ, ပှၤထံၣ်ဘၣ်တၢ်န့ၣ်လၢအပျဲၢ်မုၣ်လၢအိၣ်လၢအခီၣ်ထံးသ့ၣ်တဖၣ်န့ၣ်လီၤတဲဝဲ, ပှၤတဘျီညါန့ၣ် ဖိၣ်ဃဲန့ၣ်ဒီး အဝဲမၤတဘၣ်ဘၣ်နီၤ, ဖိၣ်ဃဲန့ၣ် ဒ်သိးလၢနတဲနၤတၢ်ဖံးတၢ်မၤအိၣ်အသိးန့ၣ်ဒီးနီၤ ခးဘၣ်လၢဒီး ဝဲသူၣ်လီၤဒီးတၢ်ဒိးတၢ်လၣ်ဒီးဖဲန့ၣ်န့ၣ် ဝဲသူၣ်လီၤဒၣ်န့ၣ်နီၤ ပှၤနီၤ, ဝဲသူၣ်လီၤခီခီ ဝဲဆိကမိၣ်ဒီးစီၤပၤဖိမုၣ်န့ၣ်ဒီးခီခီနီၤ, အ့ဟ့ၣ်တၢ်လၢစီၤပၤဖိမုၣ်န့ၣ်နီၤ, ပှၤတဲလၢပှၤတထံၣ်ဘၣ်နီတဘျီဘၣ်, တၢ်ဒုးနီၤ ယအဲၣ်ဒိးထံၣ်ပၠးတဘျီ ယကဘၣ်ကူၣ်တုၤလၢန့ၣ်လီၤနီၤ, ပှၤဘၣ်တနံၤဘၣ်တခီန့ၣ်နီၤ ဝဲသူၣ်လီၤတၢ်ဒိးတၢ်လၣ်နီၤ သ့ၣ်တဖၣ်န့ၣ်ဒုးဝံၤလၢာ်လံနီၤ လၢနတဲနီၤ တၢ်ခံးလီၤထီၣ်ယၢယုာ်ယၢယုာ်နၤဧၢ, တၢ်ခံးလီၤထီၣ်ကယီကယီဖဲန့ၣ်န့ၣ်ဒီးနီၤ, ဘၣ်တနံၤဘၣ်တခီန့ၣ် ဝဲတဲဒၣ်ခွါဖိန့ၣ် ခွါဧၢ တဲဝဲဒၣ်နီၤ ပှၤ တၢ်တနံၤညါဒီး အိၣ်နၤလၢတီၤလၢဒဲအီၤ မုၢ်မ့ၢ်ဟါန့ၣ်, သးဝဲဒၣ်နီၤ ပှၤဘၣ်ဒီးသးကဟးကသုၣ်သးကဟးကသီညီလၢ ဘၣ်ဃးဒီးနီၤ လၢပှၢ်ခိၣ်လၢပှၢ်ပူၤနီတဘျီဖိတဲဝဲနီၤ, ဒီးခွါတဲအီၤဒီးမ့ၢ်ဘၣ်အိၣ်ဒီးအိၣ်ယၤ ဒီးနမ့ၢ်ဟးဒီးဟးယၤနီၤ, တဘျီညါန့ၣ်ဒီး တၢ်ခံးလီၤထီၣ်ဝဲ တထံၣ်ညါန့ၣ်ဒုး ဒ်သိးလၢဖိၣ်ဃဲလံၤသ့ၣ်န့ၣ်နီၤ, ဖိၣ်ဃဲလံၤသ့ၣ်န့ၣ်နီၤ ဝဲလဲၤလံ အဝဲလဲၤလဲၤလဲၤနီၤ ဝဲလဲၤတုၤလၢနတဲနၤ စီၤပၤခူစီၤပၤဝ့ၢ်န့ၣ်ဒီးနီၤ, တုၤလၢဝဲလဲၤတုၤဒၣ်လၢစီၤပၤခူစီၤပၤဝ့ၢ်တထံၣ်ညါန့ၣ်ဒီးနီၤ, ဘၣ်လၢနတဲနၤဖးဖီမုၢ်တကွၢ်မုၢ်န့ၣ်ဒီးနီၤ ဘၣ်ဖဲဖးဖီမုၢ်တကွၢ်မုၢ်န့ၣ်ဒီး စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး အိၣ်ခိးဒၣ်ဖဲန့ၣ်န့ၣ်ဒီး ဝဲမံ နတဲကမၣ်ဘၣ်သးနီၤ, ဖဲလၢဝဲမံကမၣ်ဘၣ်သးန့ၣ် ဖိၣ်ဃဲန့ၣ် ဝဲဟးစၢ်ဒၣ်ဖဲန့ၣ်န့ၣ်ဒီး ယၢ်ခီယၢ်ခီနၤဧၢနီၤ, ဝဲဟးစၢ်ဒီးကျဲလၢဝဲကလဲၤလီၤဂီၢ်ဒီးတအိၣ်နီတဘိဘၣ်နၤ, အ့ဟ့ၣ်နၤ ဖိၣ်ဃဲဒီးဟးလူၤဃုကျဲတပှၢ်လီၤနီၤ, အဲၣ်ဒိးထံၣ်တၢ်စီၤပၤဖိမုၣ်န့ၣ်နီၤ, တထံၣ်ညါန့ၣ်နီၤ ဝဲထီၣ်လၢနူကပၤန့ၣ်ဒီးနီၤ, ဝဲထီၣ်လၢနူကပၤတဘျီညါန့ၣ်နီၤ ပှၤနၤ ဝဲလဲၤလီၤ ဝဲလဲၤဝဲနုာ်လၢ ဘၣ်ဃးဒီးနီၤ စီၤပၤအနူထီပြးသးပူၤန့ၣ်နီၤ, ဝဲလဲၤဝဲနုာ်ဝဲဒၣ်ဖဲန့ၣ်နီၤ ဝဲဟးလူၤဃုကွၢ်တၢ်လံနီၤ, ဟးလူၤဃုလူၤဃုနီၤ အ့ဟ့ၣ် တၢ်လၢစီၤပၤဖိမုၣ်နီၤ မ့ၢ်ပာ်တၢ်ဖဲလဲၣ်တပတီၢ်လဲၣ်နၤနီၤ, ဝဲဟးလူၤကွၢ်လူၤကွၢ်နီၤ ပှၤတၢ်ဒီးအ့ဟ့ၣ် ခဲကီဒုးပှၤကနီၣ်သးအံၤနီၤ. ဝဲဟးလူၤဃုဒၣ်ဒီးဖဲန့ၣ်န့ၣ်ဒုး ကိညါလၢတဖျဲဖိဒီး ဝဲလူၤဃုတဘၣ်ဘၣ်နီၤ. ဝဲလူၤဃုတဘၣ်ဘၣ် တထံၣ်ညါန့ၣ် ဝဲသးလၢနီၤ မုၢ်တကဝါန့ၣ် ဖဲန့ၣ်န့ၣ် မ့ၢ်ဘၣ်ဃးလၢနတဲနၤဖိၣ်ဃဲလ့ၤသ့န့ၣ်နၤ ဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤတုၤလီၤဖဲနူခီၣ်ထံးတထံၣ်ညါန့ၣ်ဒုး ဝဲထီၣ်လၢနီၤ ဘၣ်ဃးလၢနီၤ လၢ ဒ်သိးလၢနီၤ ဘၣ်ဃးလၢစီၤပၤန့ၣ်နီၤ အနူၢ်ကပၤန့ၣ် ဝဲထီၣ်ဝဲနူၢ်ကပၤဝံၤတဘျီညါန့ၣ်နီၤ ဝဲထီၣ်လၢနူၢ်ချၢန့ၣ်နီၤ ဝဲဟးက့ၤဒၣ်န့ၣ်နီၤ. ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤလီၤတုၤလၢအဒဲနၤ တုၤလၢဝဲဟးက့ၤလီၤတုၤလၢအဒဲန့ၣ်ဒုး မုၢ်တဘူးကဝါဃီနၤ ဖိၣ်ဃဲန့ၣ် ဝဲမံဒၣ်န့ၣ် ဝဲမံမံဒၣ်ဖဲန့ၣ်န့ၣ် တစ့ၢ်ဖိဒီးမုၢ်ဝါနၤ. တုၤလၢမုၢ်ဝါတထံၣ်ညါန့ၣ်ဒီး အခွါဖိတၢ်နီၣ်သးလံနီၤ. အခွါဖိတၢ်နီၣ်သးဖဲန့ၣ်န့ၣ် တဘျီန့ၣ် ကလဲၣ်ခီလဲၣ်နၤ ဒီးတၢ်လၢယခွါဖိၣ်ဃဲတၢ်ဒီး တဟူးထီၣ်နီတဘျီဒီး မုၢ်ဆ့ၣ်လါဝါဒီးဖးယံာ်လံဒီး ပှၤဒုးဖဲမနၤဒုးမ့ၢ်လဲၤက့ၤဖဲလဲၣ်နီၤ ပှၢ်နၤ အခွါဖိတၢ်ဒုးတယာ်တဘၣ်အံၤဘၣ်နၤ. အခွါဖိတၢ်န့ၣ် ဒီးဖီအီၣ်မ့ၤဖီအီၣ်ထံ တ့အီၣ်တ့အီၣ်ဝံၤတဘျီညါန့ၣ်နၤ ဝဲကိးဂဲၤဆၢလၢ ဘၣ်ဃးလၢနီၤ ဖိၣ်ဃဲလ့ၤသ့န့ၣ် ကဲကဲကဲခွါ ပှၢ်နတၢ်ဒုးဒီးမုၢ်ဆဲးလီၤနခံပူၤလံဒီး ဟူးထီၣ်တခီ ဟူးထီၣ်တခီတဲဝဲနီၤ. ပှၢ်အခွါဖိၣ်ဃဲန့ၣ်ဒုး ကၠိပက့ၤထီၣ်သးနီၤ. ဖဲန့ၣ်န့ၣ်ဒုး ယၢ်ခီယၢ်ခီဝံၤတဘျီညါနီၤ ဝဲကၠီထီၣ်မဲာ်ဒုး ဒီးနတၢ်ဒုးမုၢ်ကိးလီၤလံမးခွါ, အိၣ်ဒီးမုၢ်ကိးလီၤဒီး နတၢ်ဒုးမ့ၢ်ဖဲမနၤလဲၤဖဲလဲၣ်နၤတဲဝဲ, ဒီးသးလဲၤဟးလၢပှၢ်ခိၣ်လၢပှၢ်ပူၤယါန့ၣ်တဲဝဲ, ပှၢ်တၢ်ဟးက့ၤဒုးမုၢ်ဘူးကဝါတဲဝဲ, နတၢ်န့ၣ်ကၢ်န့ၣ်ဟီမးမံၤနီၤ, ကဲ ဒီးမ့တမံၤမ့တမံၤန့ၣ် ဒီးအီၣ်မ့ၤအီထံတခီနီၤ, တဘျီညါန့ၣ်ဒုး ဒီတခွါခံဂၤန့ၣ်နၤ, ဝဲအီၣ်လၢဘၣ်ဃးဒီးနီၤ လၢမ့ၤဖိလၢထံဖိန့ၣ်နၤ, တုၤလၢဝဲအီၣ်မ့ၤအီထံဝံၤတဘျီညါန့ၣ် ဒီးဝဲစံၣ်လီၤမၤဒီးတၢ်ဖံးတၢ်မၤလၢကျီပူၤနၤ, ဖိၣ်ဃဲန့ၣ်ဒုးတထံၣ်ညါနၤ ဝဲတသးအိၣ်လၢတၢ်ဖံးတၢ်မၤလၢကျီပူၤဒိၣ်ဒိၣ်လၢၤဘၣ်နၤ, ဝဲနၢ်ဟူဒၣ်လၢနီၤ အခွါဖိတၢ်န့ၣ်နီၤ တၢ်တဲဂီၤနီၤ ဘၣ်ဃးလၢစီၤပၤဖိမုၣ်တၢ်ဒုးတထံၣ်ဘၣ်ဝဲဒၣ်နီတဘျီနၤ, ဝဲသူၣ်တမုာ်သးတမုာ်ဘၣ်နၤ ဝဲအိၣ်လၢသးပူၤဒုး နီၤ စီၤပၤဖိမုၣ်တၢ်နီၤ ယကကူတုၤလၢန့ၣ်လီၤနီၤ ဝဲဒုး ယအဲၣ်ဒိးထံၣ်ပၠးနီတဘျီဖိနီၤ ပှၤတဘျီညါန့ၣ် ဒီးဝဲဖံးတၢ်ဝဲမၤတၢ်န့ၣ်နၤ သူၣ်ဃၢသးဃၢနၤဧၢနီၤ, အခွါတၢ်န့ၣ် ဒီးတၢ်တဲအီၤတမ့ၢ်ဘၣ်အံၤ ခွါဖိၣ်ဃဲ, တၢ်လၢနဒၣ်တဂၤန့ၣ်နီၤ ယကွၢ်နၤဒုး နတၢ်အိၣ်သးဒုးတဒ်သိးလၢညါလဲၣ်လဲၣ်နၤတဲဝဲ, လၢညါန့ၣ်ဒီး ပဖံးတကိးပမၤတကိးတၢ်ခံဂၤဒီး သူၣ်ဖှံသးညီဒီး ဒ်သိးလၢတၢ်တဘျီညါဒုးနီၤ နဲဒၣ်တၢ်အံၤ ဒီးနမၤတၢ်ဒုးစုဃၢခီၣ်ဃၢဒုးရၤလဲၣ်နၤတဲဝဲ, ပှၤနီၤ တဲဝဲဒၣ်မၤတၢ်စုဃၢခီၣ်ဃၢဒုးတမ့ၢ်ဘၣ် ဒီးသးမၤတၢ်ဒ်လဲၣ်တဲဝဲနီၤ, ဖိၣ်ဃဲန့ၣ်ဒုးဝဲအိၣ်ဒီးနၤဖဲန့ၣ်န့ၣ်နၤ တယံာ်တမီၢ်ဘၣ်န့ၣ်ဒီးနီၤ ဝဲအဲၣ်ဒိးလဲၤဒီးလံနၤ, ဝဲတဲဒီးလၢဘၣ်ဃးလၢအခွါန့ၣ် ခွါဧၢတဲဝဲ, တၢ်တနၤညါအံၤဒုးမံလဲၣ်ဒဲးနီၤ သးဝဲဒၣ်နီၤ သးကဟးကသုၣ်ဟးကသီနီတဖျၢၣ်ပှဲၤ, မ့ၢ်နကလဲၤဟးကသုၣ်ဟးကသီဖဲလဲၣ်တဲဝဲ, ဒီးပလဲၤလၢဘၣ်ဃးဒီးနီၤ လၢပှၢ်ခိၣ်လၢပှၢ်ပူၤန့ၣ်ယါနီၤ, အခွါတခီန့ၣ်နၤ တတဲပိၢ်တဲအါယဘၣ် ဒီးတၢ်တဲအီၤဒီးမ့ၢ်လဲၤတလဲၤယါနီၤ, သးဝဲဒၣ်န့ၣ်ဒီး သးတဲပိၢ်သးတဲအါနၤဘၣ်နီၤ, တုၤလီၤလၢနတဲနၤဖိၣ်ဃဲန့ၣ်ဒုး တၢ်ခံးလီၤယၢယုာ်ယၢယုာ်နၤဧၢ, အီၣ်မ့ၤအီထံဝံၤတထံၣ်ညါန့ၣ်ဒုး ဝဲဝံၤဒီးလၢအထၢၣ်ဖိလၢအမီၤဖိန့ၣ်နၤ, ဝဲတဲလၢဘၣ်ဃးလၢအခွါန့ၣ် ကဲခွါဧၢ, တမံၤဂ့ၤတမံၤဂ့ၤဒီးနီၤ ခါကန့ၣ်နီၤ သးကလဲၤဒီးလီၤတဲဝဲနီၤ, ဒီးတၢ်တဲအီၤဒီးမ့ၢ်လဲၤတလဲၤယါနီၤ, ဖိၣ်ဃဲန့ၣ်ဒီးဝဲပျးထီၣ်ကျဲန့ၣ်ဒုးဝဲလဲၤလီၤနီၤ, ဝဲလဲၤလဲၤန့ၣ် ဝဲလဲၤအိၣ်ခိးဒၣ်လၢ နတဲနၤစီၤပၤနၤအဝ့ၢ်ဃၢၤန့ၣ်, ဝဲအိၣ်ခိးအိၣ်ခိးနီၤ ပှၢ်နၤကနၣ်ဒၣ်လၢ နတဲနၤပှၤမံလီၤကယၤနၤ, တၢ်ဘှ့ၣ်တၢ်ဘှီၣ်ထီၣ်ကယီကယီလံနီၤ, တဘျီညါန့ၣ်ဒုး ဖိၣ်ဃဲန့ၣ်ဒုးဝဲလဲၤလီၤ, ဝဲလဲၤတုၤဖဲနူခီၣ်ထံးန့ၣ်နီၤ ဝဲတဖိထီၣ်လၢနူကပၤန့ၣ်နၤ, ဝဲတဖိထီၣ်လၢနူကပၤတဘျီညါဝဲန့ၣ် ဝဲဝဲနုာ်လီၤလၢဘၣ်ဃးလၢနီၤ စီၤပၤန့ၣ်နီၤ အခူပူၤဝ့ၢ်ပူၤလၢနူပူၤလံနီၤ, ဝဲဝဲနုာ်လီၤဝဲဒၣ်ဖဲန့ၣ်န့ၣ် မတဂၤမးလၢနီၤ တနီၣ်သူၣ်တနီၣ်သးဒုးနီတဂၤဘၣ်နီၤ, ဖဲလၢနတဲနၤပှၤမံမုာ်အီၤဖၢမုၢ်န့ၣ်နီၤ, ဝဲလူၤဃုလံနီၤ လူၤဃုလူၤဃုဝဲဟးကုၢ်ဒီးကြဲးန့ၣ်နီၤ တဘ့ၣ်တၢ်ဝံတဘ့ၣ်တၢ်ဝံနီၤ, တၢ်တနၤဟီန့ၣ်နီၤ စီၤပၤပျဲၢ်မုၣ်သ့ၣ်တဖၣ်န့ၣ်ဒုးနီၤ နတဲစီၤပၤဖိမုၣ်မံလီၤနီၤ ဝဲတပဲာ်တံၢ်ဘၣ်ကြဲးယဲၢ်ဘၣ်နီၤ, ဖိၣ်ဃဲန့ၣ် ဝဲလဲၤကုၢ်ထီၣ်ဝဲဒၣ်ဖဲန့ၣ်ဒုးဃဲနီၤ, ဝဲလဲၤကုၢ်ထီၣ်ဝဲဒၣ်ဖဲန့ၣ်န့ၣ် ဃဲတဘျီညါန့ၣ် ဝဲကွၢ်ဒၣ်ဟု စီၤပၤဖိမုၣ်လၢအိၣ်ဖဲလီၤမုၢ်နီၤ, တၢ်လၢစီၤပၤဖိမုၣ်ဒၣ်အံၤနီၤ ဒိၣ်တၢ်ဒုးဂ့ၤသံဝါဂီၤနၤ လီၤအဲၣ်လီၤကွံနၤ ပဝ့ၢ် ဖိၣ်ဃဲကွၢ်လီၤတထံၣ်န့ၣ် ဟု လီၤဝဲ ပှၤတထံၣ်ဘၣ်နီတဘျီဘၣ်, တၢ်ကါဒုးနထံၣ်ဘၣ်သံဝဲလဲၣ်နီၤ, တၢ်ဒိၣ်တၢ်ဂ့ၤတထံၣ်ညါန့ၣ်ဒုးနီၤ တဘၣ်လိၣ်တဲလၢၤဘၣ်နီၤနီၤ, ဘျီညါန့ၣ်နီၤ ဖိၣ်ဃဲနၤ ပှၢ်နီၤ ဝဲကွၢ်ကွၢ်တဖျၢၣ်ဝဲဒီး စီၤပၤဖိမုၣ်န့ၣ် ဒီးတၢ်နီၢ်သးလံ, တုၤလၢတၢ်နီၣ်သးဖဲန့ၣ်န့ၣ် တဘျီညါန့ၣ် ဝဲကွၢ်နၢ်ဟု လၢကပၤအိၣ်ဒီးလၢပှၤပိာ်ခွါတဂၤနီၤ, ပှၤနီၤဝဲကကိးပသူဒီးနီၤ ဖိၣ်ဃဲတဲအီၤန့ၣ် ကဲခွါမုၣ်ဧၢ ကိးပသူရ့ၣ် ကိးပသူရ့ၣ်, တမ့ၢ်လၢနီၤ သးဟဲမၤဆူးဟဲမၤဆါနၤဘၣ်တဲဝဲ, တမ့ၢ်လၢသးဟဲမၤသံနၤဘၣ်. ပှၤဒီးတဲဒၣ်တမ့ၢ်ဘၣ် နဟဲလၢသးအိၣ်ဒီးတၢ်ဂ့ၢ်တၢ်ကျိၤမနုၤဒ်လဲၣ်, ဒီးတၢ်ဂ့ၢ်တၢ်ကျိၤတအိၣ်နီတမံၤဘၣ်, ဒီးတၢ်လၢနဲဒၣ်တဂၤနၤပှၢ်နၤ, သးနၢ်ဟူလၢပှၤတဲန့ၣ်နီၤ ဘၣ်ဃးလၢနီၤ လၢနူချၢ ဒ်သိးလၢသဝီချၢန့ၣ်နီၤ ခီမ့ၢ်လၢနအိၣ်ဖဲနီၤ နပၢ်နူၢ်ထီပြးသးပူၤဒီး နတဟးထီၣ်ဘၣ်နီတဘျီဘၣ်တဲဝဲ, အခိၣ်ဃိန့ၣ်ဒီးနီၤ သးအဲၣ်ဒိးထံၣ်နၤတဲဝဲ, သးအဲၣ်ဒိးထံၣ်နၤ ပှၤတဲလၢနဒိၣ်တၢ်ပိာ်မုၣ်ဒီးဒိၣ်တၢ်ဂ့ၤဒိၣ်တၢ်ဝါနၤ လီၤအဲၣ်လီၤကွံအခိၣ်ဃိန့ၣ်ဒီးနီၤ ဒီးသးဟဲလူၤဃုကွၢ်နၤလီၤနီၤ, တမ့ၢ်လၢသးကဟဲမၤဆူးသးကဟဲမၤဆါနၤတအိၣ်ဘၣ်တဲဝဲ, ပှၤတဘျီညါန့ၣ်ဒီး စီၤပၤဖိမုၣ်န့ၣ် တၢ်တဲအီၤဒီးမ့မ့ၢ်ကန့ၣ်ကန့ၣ်ယါနီၤ, ကဲနၤဒုး တမ့ၢ်ဘၣ်ခွါဖိၣ်ဃဲ, တၢ်လၢနဲဒၣ်တဂၤနီၤ ပှၤမ့ၢ်နအိၣ်ခီၣ်ထံးခီၣ်ဘိဖဲလဲၣ်တဲဝဲ သးမုၢ်သးသ့ၣ်ညါတစဲးဖိယဲ, ဒီးသးဝဲဒၣ်န့ၣ်နီၤ သးဟဲကဲန့ၢ်နပၢ်ပျဲၢ်လီၤတဲဝဲ, ဒီးသးဟဲသူန့ၢ်လၢနပၢ်တၢ်ဒိးတၢ်လၢ်ကျိးမးတဲဝဲနီၤ, ဒီးသးနၢ်ဟူလၢနီၤ ပှၤနီၤ ဒ်သိးလၢနပၢ်န့ၣ်နီၤ အိၣ်ဒီးအဖိမုၣ်ခိၣ်ဃိန့ၣ် သးဟဲလူၤဃုကွၢ်နၤလီၤတဲဝဲနီၤ, ဒီးတၢ်လၢနဲဒၣ်တဂၤန့ၣ်နီၤ တုၤလၢနီၤ နဟဲအိၣ်ဘၣ်နဟဲနုာ်လီၤဘၣ်လၢယလီၢ်နီၤ, တၢ်လၢယလီၢ်မံသ့ၣ်တဖၣ်နီၤ ပှၤနီၤ ဒ်သိးလၢနီၤ သးပၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ တဟဲနုာ်လီၤဘၣ်ဒုးတဲနီတဂၤဘၣ်နီၤ, ခီဖျိလၢနဲဒၣ်တဂၤဒီး နဟဲနုာ်လီၤဘၣ်နထံၣ်ဘၣ်ယၤလံအခိၣ်ဃိန့ၣ်ဒုးနီၤ, ဘၣ်ဒီးဒုးနၤဒုးနီၤ ဘၣ်သ့ၣ်သ့ၣ်န့ၣ် ဒီးနကကဲညါလၢဘၣ်ဃးလၢနီၤ ယတၢ်ဝံ ယတၢ်ကၠီဒုးသ့လီၤ, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးနီၤ သးတဆိကမိၣ်ဘၣ်တဲဝဲ, အဒုးခွါမုၣ်ဧၢနီၤ ခါကန့ၢ်နၤ မုၢ်ဒီးကဝါန့ၢ်ယၤ ဒီးနီၤ ခိၣ်ဃိန့ၣ်နီၤ သးကဘၣ်က့ၤဆိတစဲးဖိတဲဝဲ, ဒီးမ့ၢ်က့ၤတက့ၤယၤနီၤ, တဘျီညါနီၤ ဖိၣ်ဃဲန့ၣ်ဒီးနီၤ အဝဲဟးက့ၤကံၣ်ထီၣ်ဝဲဒၣ်ဖဲန့ၣ်န့ၣ် တဘျီညါန့ၣ်ဒီးနီၤ အဝဲကရီဟးက့ၤဒၣ်န့ၣ်နီၤ, အဝဲထီၣ်လၢဘၣ်ဃးလၢနီၤ လၢနူၢ်ထီၣ်ကပြးသးကပၤန့ၣ်နီၤ အဝဲကရီဟးက့ၤ, ဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤလီၤတုၤလၢနီၤ, ဘၣ်ဃးလၢနတဲနၤလၢအဒၢးဖိန့ၣ်နီၤ, ဝဲဟးက့ၤလီၤတုၤလၢအဒဲဖိတထံၣ်ညါန့ၣ်ဝဲန့ၣ် ဝဲမံ, ဝဲမံမံမံ ပှၢ်နီၤ မုၢ်ဆ့ၣ်ထီၣ်ဒီးတဝးဒီးဖိၣ်ဃဲဒိၣ်ဃိးထီၣ်ဂီၤမးနီၤ, ဖီအီၣ်မ့ၤဖီအီၣ်ထံတ့အီၣ်တ့အီၣ်အ့ၣ်ဟ့နီၤ အခွါရဲကွၢ်ဒီး, ဒီးတၢ်တဂီၤညါဒီးဖိၣ်ဃဲနီၤ ဂဲၤဆၢထၢၣ်သူဖှံသးပညီမၤယၤထါငဲ ငဲငဲဒီးကလဲၣ်ခီလဲၣ်နီၤ, ပှၢ်ဖီအီၣ်မ့ၤဖီအီၣ်ထံဝံၤတဘျီညါန့ၣ်နီၤ အီၣ်မ့ၤအီထံလံ ဒီးတခွါခံဂၤန့ၣ်, ဒီးတဲဒၣ်တမ့ၢ်ဘၣ်ခွါ ဒီးတၢ်တဂီၤညါဒုးနသူၣ်ဖှံနသးညီဒုးရၤလဲၣ်နီၤတဲဝဲ, သူၣ်ဖှံသးညီဝဲလဲၣ်နီၤ တဲဝဲတၢ်လၢ ပကဲထီၣ်ပှၤကညီအံၤ ပကဘၣ်အိၣ်ဒီးတၢ်သူၣ်ဃၢသးဃၢတဘျီဘျီ ဒီးပကဘၣ်အိၣ်ဒီးတၢ်သူၣ်ဖှံသးဖှံတဘျီ, နမၤအိၣ်ထဲနီၤ တၢ်သူၣ်ဃၢသးဃၢတမံၤဒုးနမၤပ့ၢ်ဝဲလဲၣ်နီၤ တဲဝဲနီၤ, ပှၢ်နၤဒုးယကွၢ်နၤဒုးလီၤတိၢ်လီၤဆီဒိၣ်မးခွါတဲဝဲ, တလီၤတိၢ်တလီၤဆီဘၣ် ကဲ အဒုးနီၤ ပအီၣ်မ့ၤတခီနီၤ, အီၣ်မ့ၤအီထံမ့ၢ်ဝံၤန့ၣ် ပကလဲၤလီၤလၢနီၤ ဘၣ်ဃးလၢနီၤ လၢပကျိးပူၤလီၤတဲဝဲ, ဒီးမ့ၢ်လဲၤလဲၤယၤနီၤ, အီၣ်မ့ၤအီထံဝံၤဝဲဒၣ်ဖဲန့ၣ်တထံၣ်ညါဒုးနီၤ, ဒီတကိးအခံဂၤန့ၣ်နီၤ ဝဲလဲၤလီၤဒၣ်လၢ ဘၣ်ဃးလၢလၢအကျိးပူၤန့ၣ်, လဲၤလီၤလၢကျိးပူၤဒီးဖိၣ်ဃဲနီၤ ပှၢ်မၤတၢ်ဒုးသူၣ်ဖှံသးညီဂ့ၤမးနီၤ အတခွါဒီးကွၢ်ဒၣ်ဒီးလီၤတိၢ်လီၤဆီဘၣ်ယဲ အါပှၤဒုးနီၤ သူၣ်ဖှံသးညီတဘၢဘၢဒီးနီၤ ပှၢ်တၢ်ဒုးသးကဘၣ်ကးနီတစဲးဖိနီၤ, တုၤလၢဝဲအိၣ်ဘှံးဝဲသးန့ၣ်နီၤ ဝဲဟးက့ၤဆ့ၣ်နီၤအိၣ်လၢ နတနၤလၢသ့ၣ်ကဒုခီၣ်ထံးထံကျိကပၤန့ၣ်နီၤ, ဝဲကးဒၣ်တမ့ၢ်ဘၣ်ခွါ ပှၢ်နတၢ်ဒုးနီၤ ဖဲနလီၤမၢ်တနၤခံနၤဒုး မ့ၢ်နလဲၤနက့ၤဖဲလဲၣ် တဲမ့ၢ်တီတဲဝဲ, ကဲဒၣ်ခွါဧၢ ယကတဲပျးနၤလိၤလိၤ, တၢ်မ့ၢ်တၢ်ဒုးဟးတဲပျးတဂ့ၤအီၤ, ဖဲလၢနတဲယၤနီၤ တၢ်လၢစီၤပၤဖိမုၣ်တၢ်န့ၣ် ဒီးပှၤတထံၣ်ဘၣ်နီတဘျီဘၣ်န့ၣ်ဒုး ခါကန့ၣ်ဒုးတဲဝဲနီၤ သးထံၣ်ဘၣ်လံတဲဝဲ, အ့ဟ့နၤ မ့ၢ်ဝဲလဲၣ်နၤတဲဝဲ, မ့ၢ်နီၤ တဲဝဲဒၣ်သးထံၣ်ဘၣ်လံ တၢ်လၢစီၤပၤဖိမုၣ်တၢ်နီၤ ပှၢ်နၤ ဒိၣ်တၢ်ပိာ်မုၣ်န့ၣ် နီၤ နတဘၣ်လိၣ်တဲလၢၤဘၣ်နီၤ ခီမ့ၢ်လၢယထံၣ်အီၤန့ၣ်နီၤ ပှၢ်နၤ တုၤလၢခါနီၤ ယသးပ့ၤနီၣ်တန့ၢ်ဘၣ် ဒိၣ်တၢ်ဒုးနီၤ လီၤအဲၣ်လီၤကွံနီၤ ပှၢ်နၤ နထိၣ်သတြီၤဒီးတၢ်ဂုၤတၢ်ဂၤဒုးတန့ၢ်နီတမံၤဘၣ်နီၤ ပှၢ်နီၤ သးဝဲဒၣ်ဒုးသးလဲၤထံၣ်ဘၣ်ဝံၤလံနီၤ, ဒီးနတၢ်ဒီးပှၢ်နီၤ ဝဲဒၣ်ဒုးဒီးပအိၣ်မးဖဲသဝီပူၤနံၣ်ပှဲၤအံၤလါပှဲၤနီၤ, ဘၣ်ဃးလၢနတဲနၤ စီၤပၤအဖိမုၣ်န့ၣ်နီၤ ပတထံၣ်ဘၣ်နီတဘျီဒီး လၢနဲဒၣ်တၢ်ဒုးနလဲၤထံၣ်ဘၣ်နီၤ ပှၢ်နၤ တၢ်ဝံတၢ်ကၠီဒုးဖးကညါတဲဝဲ, တၢ်မ့ၢ်တၢ်ဒုးတဲပျးကစၢ်စီၤပၤတဂ့ၤအီၤတဲဝဲ, သးတတဲဘၣ်တဲဝဲနီၤ ပှၤဒီတကိးခံဂၤန့ၣ်ဒီး တဲပျးလိာ်သးဝံၤအီၤန့ၣ်ဒီး ဝဲစးထီၣ်ဖံးတၢ်မၤတၢ်ဒီးနီၤ ဝဲမၤမၤဒီးတုၤလီၤလၢမုၢ်ဘၣ်လါဘၣ်ဝဲ ဟးက့ၤဒၣ်လၢနီၤ ဘၣ်ဃးလၢအဒဲန့ၣ်နီၤ, ပှၢ်နီၤ ဖိၣ်ဃဲဒီးခွါဖိန့ၣ် အိၣ်ဝဲဒၣ်ယံာ်ထီၣ်ယံာ်ထီၣ်နီၤ, ဖဲန့ၣ်န့ၣ်တဘျီညါန့ၣ်နီၤ ပှၢ်နီၤ အခွါဖိလၢဝဲတဂၤဒုး တၢ်ဒုးနီၤ ပှၢ် စီၤပၤဒုးယကဘၣ်တဲဘၣ်နီၤ ယမ့ၢ်တတဲဘၣ်ဒီးဘၣ်ဒုးတသ့ဘၣ်နီၤ ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ ယခွါဖိန့ၣ်တဲပျးယၤဝံၤလံနီၤ, ခီဒုနီၤ ယမ့ၢ်တဲပျးသ့ၣ်ဒုနီၤ တမ့ၢ်လၢနီၤ ဒ်သိးလၢတၢ်ဂ့ၢ်လၢအရ့ဒိၣ်ဘၣ်နီၤ. ဘၣ်တနံၤန့ၣ်ဒီး ဘၣ်လၢနတဲနၤဒီတခွါခံဂၤန့ၣ် ဝဲအိၣ်ဘှံးန့ၣ်နၤ, ဝဲတဲဖိၣ်ဃဲန့ၣ် ကဲဖိၣ်ဃဲ ဒီးတၢ်တနံၤညါအိၣ်လၢဒဲးအီၤ, သးကက့ၤထီၣ်လၢနီၤ ဘၣ်ဃးလၢသးမူသးပၢ်အိၣ်နီတဘျီဖိ, ဒီးခွါဧၢ ဒီးနမ့ၢ်က့ၤတက့ၤယၤနီၤ သးအိၣ်လၢဒဲးအီၤသ့ၣ်နီၤ သးအိၣ်သ့လီၤနီၤ, တၢ်ကီတၢ်ခဲန့ၣ်ဒုးတအိၣ်ဘၣ်နီၤနီၤ. တဘျီညါန့ၣ်ဒုး အတခွါတဂၤနီၤ ဝဲတဲလံဒၣ်ဖိၣ်ဃဲဖဲန့ၣ်ဝံၤတဘျီညါန့ၣ် ဒီးဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်နီၤ, ဝဲလဲၤဒၣ်လၢဘၣ်ဃးလၢကစၢ်စီၤပၤအိၣ်န့ၣ်ဒုးနီၤ, ဝဲလဲၤဒၣ်လၢကစၢ်စီၤပၤအိၣ်န့ၣ် ဒီးဘါလီၤဒၣ်လၢကစၢ်စီၤပၤနၤဖဲန့ၣ်န့ၣ်နီၤ, မူးမူးနီၢ်နီၢ်နီၤ, တုၤလၢဘါလီၤဝဲဒၣ်ကစၢ်စီၤပၤဝံၤတဘျီညါန့ၣ်ဝဲန့ၣ်နီၤ ပှၤနၤ, ဝဲတဲလၢကစၢ်စီၤပၤန့ၣ်, ကဲနီၤကစၢ်စီၤပၤဧၢ, ခါကန့ၣ်နီၤ ပှၤနၤ ဒ်သိးလၢသးဟးက့ၤထီၣ်လၢနအိၣ်နၤ, သးကတဲပျးနၤလၢဘၣ်ဃးလၢနီၤ တၢ်မ့ၢ်တၢ်တီ တၢ်လီၤတံၢ်တၢ်လီၤဆဲးနီတမံၤ, ဒီးနကတဲပျးယၤလၢမတၤဒုးတၢ်မ့ၢ်တၢ်တီတၢ်လီၤတံၢ်တၢ်လီၤဆဲးလဲၣ်တဲဝဲ, နီၤ ကနၣ်အီၤမ့ၢ်ထံယီၣ်ကစၢ်စီၤပၤဧၢ, ကနၣ်ဒုးထံလံတဲဝဲ တဲတခီတဲတခီနီၤ, တၢ်ဒုးမတၤဒုးတၢ်ပိၢ်တၢ်တဲလဲၣ်တဲဝဲ, အအံၤနီၤ ဘၣ်ဃးလၢနတဲနီၤ နပျဲၢ်လၢဟဲအိၣ်ဒီးနၤတဂၤန့ၣ်သ့ၣ်ညါတဲဝဲ, ဒီးသးပျဲၢ်ဖဲလဲၣ် သးပျဲၢ်ဒုးအိၣ်အဂၤအါဒီးနီၤ နဘၣ်ကိးမံၤနဘၣ်ကိးသးယံၤတဲဝဲနီၤ, ဒီးနပျဲၢ်ဒုးတမ့ၢ်လၢပှၤဂုၤပှၤဂၤဘၣ် နပျဲၢ်လၢကဲဒၣ်လၢဖိၣ်ဃဲတဂၤန့ၣ်နီၤ, ဖိၣ်ဃဲဖးလံာ်သ့န့ၣ်ဒီးတဲဝဲနီၤ ပှၤနီၤ သးအိၣ်ဒီးဖဲန့ၣ်နီၤ သးမၤအီၣ်ကျိးဖဲန့ၣ်လီၤတဲဝဲနီၤ, အအံၤနီၤ ယကတဲပျးနၤလၢအဂ့ၢ်အကျိၤနီတစဲးဖိ, တဲတခီတဲဝဲနီၤ, ပှၤတထံၣ်ညါန့ၣ်ဒုး တၢ်လၢနဖိမုၣ်န့ၣ်, နဖိမုၣ်န့ၣ်အိၣ်တဂၤမ့ၢ်ဧါ အဒုးနီၤ ဖါတံၢ်စီၤပၤဧၢ, သးဖိမုၣ်ဒုးအိၣ်တဂၤနီၤ သးဖိမုၣ်ဒုးဒီးပှၤတထံၣ်ဘၣ်နီတဘျီဘၣ်, သးထံၣ်ဘၣ်ဒုးနီၤ သးကစၢ်ဒီးသးပျဲၢ်မုၣ်လၢအိၣ်လၢအခီၣ်ထံးသ့ၣ်တဖၣ်န့ၣ်လီၤ ဒီးသးပျဲၢ်ဖိသးဘီၣ်ဖိနၤ, လၢအဂုၤလၢအဂၤသ့ၣ်တဖၣ်န့ၣ်ဒုးနီၤ တထံၣ်ဘၣ်နီတဘျီဘၣ်တဲဝဲ, ကဲနီၤ ခါကန့ၣ်ဒီးမ့ၢ်ဘၣ်ဃးလၢနဖိမုၣ်တဂၤန့ၣ်နီၤ ခါကန့ၣ်ဒီးဖိၣ်ဃဲလံာ်သ့န့ၣ် ဒီးထံၣ်ဘၣ်နၤလံတဲဝဲနီၤ, အ့ဟ့နၤမ့ၢ်ဝဲလဲၣ်နၤတဲဝဲ, နဟးတဲကြီကန့ၣ်တဂ့ၤဖိဒိၣ်, ဒီးသးတဲနၤလၢဘၣ်ဃးလၢတၢ်မ့ၢ်တၢ်တီလီၤနီၤ ဖိၣ်ဃဲလံာ်သ့န့ၣ်ဒီးထံၣ်ဘၣ်နၤဒုးတပှၢ်တၢၢ်လီၤနီၤ, အကစၢ်န့ၣ်ဒီးတဲပျးလၢအကစၢ်လီၤတဲဝဲနီၤ, အ့ဟ့နၤ ပှၤနီၤ ကစီၤပၤဒုးဝဲကၠီထံအသးရီဒီး, ပှၤတၢ်လၢဖိၣ်ဃဲဖိဒိၣ်ဖိၣ်ဃဲလံာ်သ့ဒီး, ဝဲလဲၤထံၣ်ဘၣ်ဒီးယဖိမုၣ်ဒုးကလဲၣ်ခီလဲၣ်နၤ တၢ်တခါဒုးနီၤ, လီၤတိၢ်လီၤဆီယဲနီၤ ပှၤဟဲတဲဘၣ်အီၤန့ၣ်နီၤ, ပှၤတထံၣ်ညါန့ၣ်ဒုး အကစၢ်တခီန့ၣ်နီၤ, သူၣ်တမုာ်သးတမုာ်ဘၣ်နီၤ, တဘျီညါန့ၣ်ဒုးကဲ, နမ့ၢ်က့ၤလီၤန့ၣ်နီၤ တဲဘၣ်လၢဖိၣ်ဃဲလံာ်သ့န့ၣ်တဲဝဲနီၤ, တဲဘၣ်လၢစီၤပၤဒုးကိးနၤ ဒီးစီၤပၤန့ၣ်နၤ တၢ်ပိၢ်တၢ်တဲဒုးအိၣ်ဒီးနီတစဲးဖိန့ၣ် မ့ၢ်ဟဲထီၣ်လၢယအိၣ်မ့ၢ်ချ့တဲဝဲနီၤ, ဒီးမ့မ့ၢ်ကန့ၣ်န့ၣ်ကန့ၣ်ယါနီၤ, ပှၤတဘျီညါန့ၣ်ဒုး ဒ်သိးလၢဘၣ်ဃးလၢနအခွါဖိတဂၤန့ၣ်နီၤ, ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤနၤ, ဟးက့ၤဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်ဒီးနီၤ ဝဲဟးက့ၤလီၤတုၤလၢဘၣ်ဃးလၢဖိၣ်ဃဲအိၣ်န့ၣ်နီၤ, တုၤလၢဝဲဟးက့ၤလီၤတုၤဝဲဒၣ်လၢဖိၣ်ဃဲအိၣ်တဘျီညါန့ၣ်နီၤ, ဝဲတဲလၢဘၣ်ဃးလၢနီၤဖိၣ်ဃဲလံာ်သ့န့ၣ်, ကဲ အဒုးနီၤဖိၣ်ဃဲလံာ်သ့ဧၢနီၤ ကစီၤပၤန့ၣ်နီၤ ပှၤနၤ, ဖဲလၢယလဲၤထီၣ်လၢအိၣ်မူကီၢ်န့ၣ်နီၤ, ဝဲအဲၣ်ဒိးထံၣ်နၤနီတဘျီဖိ ဒီးမၢလၢနလဲၤထီၣ်လၢအိၣ်နီတဖျၢၣ်ဖိတဲဝဲ, မၢနလဲၤထီၣ်ဒုးခါအံၤလီၤနီၤ, မ့ၢ်ကတဲနၤလၢမတၤဒုးတၢ်ဂ့ၢ်တၢ်ကျိၤန့ၣ်နီၤ ယဲဒၣ်န့ၣ်ဒီးနီၤ ယတသ့ၣ်ညါယဲဘၣ်, ဒီးသးမ့ၢ်ဘၣ်လဲၤဒီးသးကလဲၤဒၣ်ဝဲနီၤ တၢ်ကီတၢ်ခဲဒုးတအိၣ်ဘၣ်နီၤ, ဖိၣ်ဃဲလံာ်သ့န့ၣ်နီၤ ဝဲတမၤဃၢခိၣ်တမၤဃၢခံဘၣ် ဒီးဝဲလဲၤ အဝဲလဲၤလဲၤန့ၣ်နီၤ အဝဲလဲၤဒၣ်ဖဲန့ၣ်တဖျၢၣ်နီၤ အဝဲလဲၤတုၤလၢတဲနၤစီၤပၤခူဝ့ၢ်ခီၣ်ထံးန့ၣ်နီၤ, တုၤလၢဝဲလဲၤတုၤလၢစီၤပၤခူဝ့ၢ်ခီၣ်ထံးတဘျီညါန့ၣ် ဝဲလဲၤလီၤလၢဘၣ်ဃးလၢကစၢ်စီၤပၤအိၣ်န့ၣ်နီၤ, ဝဲလဲၤလီၤဒၣ်လၢကစၢ်စီၤပၤအိၣ်န့ၣ်နီၤ ဝဲဘါလီၤဒၣ်ကစၢ်စီၤပၤနၤဖဲန့ၣ်ဒုးမူးမူးနီၢ်နီၢ်နီၤ, ကစၢ်စီၤပၤနီၤ ပှၤနီၤ ကွၢ်ဃီၤဖိၣ်ဃဲဒုးနီၤ မဲာ်ဟဲယုၢ်နီၤ, အ့ဟ့ဒီးနီၤ ဖါတံၢ်စီၤပၤတဂၤလၢညါဒီးယဟဲဒီးနီၤ, မဲာ်နံၤမဲာ်အ့အိၣ်မးမးဒီးနီၤ လၢတၢ်တဘျီညါနမဲာ်အိၣ်မးဟဲယုၢ်ဘၣ်လဲၣ်နီၤ, ဒီးဖါတံၢ်စီၤပၤ ဒီးနကိးယၤဒုးတၢ်ဂ့ၢ်တၢ်ကျိၤဒုးအိၣ်မနုၤလဲၣ်တဲဝဲနီၤ, အဒုးနီၤ ဖိဒိၣ်ဖိၣ်ဃဲဧၢ, ဒ်သိးလၢဖါတံၢ်ကိးနၤအသိးန့ၣ်နီၤ ဖါတံၢ်န့ၣ်ဒီးတၢ်ဂ့ၢ်တၢ်ကျိၤ တၢ်ပိၢ်တၢ်တဲဒုးအိၣ်ဒီးနၤလီၤတဲဝဲ, ဒီးမတၤဒုးတၢ်ပိၢ်တၢ်တဲလဲၣ်နီၤ, ဒီးသးနါဘၣ်ပၢၢ်လဲၣ်နၤတဲဝဲ ကဲနီၤ, အဒုးနီၤ လၢဘၣ်ဃးလၢနီၤ သးပျဲၢ်အိၣ်တဂၤတဲဝဲ သးပျဲၢ်အိၣ်တဂၤန့ၣ် ဒီးနီၤ တၢ်ဟးက့ၤတဲပၠးသး, သးပျဲၢ်တဂၤန့ၣ် ဒီးမၤတၢ်ဒီးနၤဒီးတပူၤဃီလီၤနီၤ တၢ်ဟဲတဲပၠးသး ဘၣ်ဃးလၢနီၤ သးဖိမုၣ်ဒုးနီၤ နထံၣ်ဘၣ်တပှၢ်တၢၢ်ဧါနီၤ, ဝ့ၢ် တဘျီညါဒီးဖိၣ်ဃဲဝဲကၠီၣ်ထံသးလံ ယခွါဖိတဂၤ ယတဲအီၤတဲတဂ့ၤ တဲတဂ့ၤဒီး ဟဲတဲဘၣ်လၢကစီၤပၤဒုးချုးထီၣ်လံနီၤ, ဝဲဒုးဒီးမ့မ့ၢ်ယၤဒုးဒီးတၢ်မုၢ်လၢ်ဒုးလၢာ်လံဧါဒီးနီၤ, ကဲနီၤ ကစီၤပၤတၢ်ကးကဲတဲမ့ၢ်တီတဲဝဲနီၤ, ပ ပှၤဖိၣ်ဃဲန့ၣ်နီၤ တဲထီၣ်ဝဲဒၣ်ဘူးဘူးတဘူး ဘူးဘူးဘူးတဘူးဝဲနီၤ ပှၤနီၤ နထံၣ်ဘၣ်နီၤ ကစီၤပၤယၤတဲ ဒီးတၢ်တခါန့ၣ်ဒုး သးမ့ၢ်တဲနၤလၢ တၢ်မ့ၢ်တၢ်တီဒီးသးထံၣ်ဘၣ်လီၤနီၤ. ဂ့ၤလံ နမ့ၢ်ထံၣ်ဘၣ်န့ၣ် ဒီးသးကစးက့ၤလၢ ဘၣ်ဃးလၢသးဖိမုၣ်နၤနီၤ. ကဲနီၤ ဝဲကိးဃီၤဒၣ်ပျဲၢ်မုၣ်န့ၣ် ကဲပျဲၢ်မုၣ်ဧၢ, က့ၤကိးန့ၣ်လၢ ဘၣ်ဃးလၢသးဖိမုၣ်တထံၣ်နၤနီၤ. တဘျီညါန့ၣ်ဒုး ဒ်သိးလၢ ဘၣ်ဃးလၢဒဲနၤ ပှၤနၤ အပျဲၢ်မုၣ်သ့ၣ်တဖၣ်န့ၣ် ဒီးက့ၤလီၤဒၣ်လၢ ဘၣ်ဃးလၢစီၤပၤဖိမုၣ်အိၣ်န့ၣ် ကဲ အဒိနီၤ ကဲဒၣ်ကစၢ်မုၣ်ဧၢနီၤ ခါက့ၤန့ၣ်ဒုး နပၢ်ဒုးကိးနၤ ဒီးကတဲနၤမတၤဒုးတၢ်ဂ့ၢ်တၢ်ကျိၤန့ၣ်ဒုး ပတကျၢၤဘၣ်နီၤ. မၢလၢနလဲၤထီၣ်လၢအူနီတဘျီဖိနၤ စီၤပၤဖိမုၣ်တခီန့ၣ်နၤ ဝဲတမၤဃၢခိၣ်တမၤဃၢခံဘၣ်. ဒီးဝဲဟဲထီၣ်လၢ ဘၣ်ဃးလၢနတဲနၤလၢအပၢ်အိၣ်န့ၣ် ဖဲလၢဝဲဟဲထီၣ်ဆၢကတီၢ်န့ၣ်နီၤ ပှၤနီၤ အပျဲၢ်ပိာ်ခွါသ့ၣ်တဖၣ်နၤ အိၣ်ဖဲအခီၣ်ထံးဒုးတန့ၢ်နီတဂၤဘၣ်နီၤ. အိၣ်ဒၣ်ဖိၣ်ဃဲတဂၤဒီးအီၤတဂၤလီၤနီၤ. ပှၤတထံၣ်ညါန့ၣ်နၤ ဝဲကးလၢဘၣ်ဃးလၢအဖိမုၣ်န့ၣ် ကဲ အဒိဖိမုၣ်ဧၢနီၤ ပၢ်ဒုးကစးနၤ တဲပၢ်လၢဘၣ်ဃးလၢတၢ်မ့ၢ်တၢ်တီ လံၣ်လီၤပၢ်တဂ့ၤတဲဝဲ ဒီးပၢ်ဧၢ ဒီးနကစးယၤမတၤဒုးဂ့ၢ်မတၤဒုးကျိၤလဲၣ်. ဒ်သိးလၢဘၣ်ဃးလၢဖိၣ်ဃဲတဂၤအံၤ ဝဲတဲဝဲဒၣ်လၢနီၤ ဝဲထံၣ်ဘၣ်နၤဒီး မ့ၢ်တၢ်နီၢ်ကီၢ်ဧါ မ့ၢ်တၢ်လံၣ်တၢ်လီ နတဲပျးဝဲလၢ ဘၣ်ဃးလၢပၢ်တထံၣ်နၤတဲဝဲနီၤ. တဘျီညါန့ၣ် ဝဲကွၢ်ထီၣ်ဒၣ်အပၢ်မဲာ်န့ၣ် ပၢ်ဧၢနီၤ သးအၢၣ်လီၤနၤ ဒီးသးတဲနၤလၢ ဘၣ်ဃးလၢတၢ်မ့ၢ်တၢ်တီလီၤနီၤ. ဘၣ်ဃးလၢနီၤ သးခွါဖိၣ်ဃဲတဂၤအံၤနီၤ အတၢ်ထံၣ်ဘၣ်သးနီၤ တၢ်ဟဲထံၣ်ဘၣ်သးလၢ ဘၣ်ဃးလၢနီၤ လၢသးလီၢ်မံ လၢ ဒ်သိးလၢသးမံအလီၢ်န့ၣ်လီၤတဲဝဲနီၤ. ဝ့ၢ် ကစီၤပၤတနီၤပှၢ်နီၤ ဝဲခိၣ်ဖီထီၣ်ရီဒီး အ့ဟ့ၣ်ဒီးနဒၣ်န့ၣ်ဒုးဖိမုၣ် အဟဲကျဲယၤလဲၣ်. သ့ၣ်ညါဘၣ် ဟဲပၢလၢနီၤ လၢပှၤမံဘှ့ၣ်အခါနီၤ လၢပှၤတသီၣ်ပှၤတသဲဘၣ်န့ၣ်နီၤ ဝဲအဲၣ်ဒိးထံၣ်ယၤစ့ၣ်ဒိၣ်တလၢခိၣ်ဃၢၤန့ၣ်ဒီးနီၤ ဝဲတထံၣ်ဘၣ်နီတဘျီဘၣ်န့ၣ် ဝဲဟဲတုၤလၢယအိၣ်လီၤနီၤ. ပှၤနီၤ တုၤလၢနတဲနၤန့ၣ် အဖိမုၣ်တဲထီၣ်ကၢဖဲန့ၣ်န့ၣ် တဘျီညါန့ၣ်နီၤ သးဖိမုၣ်န့ၣ်နီၤ ပှၤထံၣ်ဘၣ်သးတၢ်လံနီၤ ပှၤနီၤ ကစီၤပၤဒုးမၤတသ့မၤတဘၣ်ဘၣ် ကဲဖိမုၣ် လၢနအဲၣ်ဒၣ်တဂၤမး မ့ၢ်နဆိကမိၣ်နဆိကမးယၤလဲၣ်နီၤ. ဝဲကွၢ်ဃီၤပၢ်မဲာ်န့ၣ် ပၢ်ဧၢ ယဒၣ်ဒုးနီၤ ယမၤတသ့ယမၤတဘၣ်ဘၣ်နီၤ. တၢ်လၢပှၤထံၣ်ဘၣ်ယၤဆိကတၢၢ်တၢ်န့ၣ်နီၤ ပှၤနီၤ ကမ့ၢ်ဒၣ်လၢယတၢ်ဟဲဝံယတၢ်ဟဲကၠီလီၤနီၤ. ယမ့ၢ်ဘၣ်အဲၣ်ဒိးသ့ၣ်န့ၣ် ယကအဲၣ်လီၤနီၤ. တုၤလၢဝဲတဲဒၣ်ပၢ်ကန့ၣ်တဘျီန့ၣ် ဒီးအပၢ်တခီန့ၣ်နီၤ တတဲပိာ်တဲအါဘၣ်နီၤ ကဲ အဒုးဖိဒိၣ်ဖိၣ်ဃဲဧၢ ဒီးတမံၤဂ့ၤတမံၤဂ့ၤနီၤ တၢ်လၢနအဲၣ်ဒၣ်တဂၤ နက့ၤလီၤလၢနီၤ ဘၣ်ဃးလၢနီၤ လၢ ဒ်သိးလၢ နဒဲန့ၣ်နီၤ မ့ၢ်ပှဲၤထီၣ်သၢသီတဘျီညါန့ၣ်ဒီး ဟဲထီၣ်လၢဘၣ်ဃးလၢနီၤ ဖါတံၢ်အိၣ်နီၤ. ပှၤတထံၣ်ညါဒုးဖိၣ်ဃဲနီၤ ဝဲသူၣ်ခုဝဲသးခုနီၤ ဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤနီၤ ဝဲဟးက့ၤလီၤတုၤလၢဘၣ်ဃးလၢအခွါအိၣ်န့ၣ် ဝဲဟးက့ၤလီၤတုၤလၢအခွါအိၣ်တဘျီညါဒီး အခွါန့ၣ် တၢ်ကဒီးဖိလီၤခွါ နလဲၤလၢကစီၤပၤအိၣ်န့ၣ်ဒီး ကစီၤပၤန့ၣ် ဒီးတဲနၤလၢဘၣ်ဃးလၢမတၤဒုးဂ့ၢ်မတၤဒုးကျိၤလဲၣ်. ဒီးသးလဲၤလၢကစီၤပၤအိၣ်န့ၣ်ဒီး ကစီၤပၤန့ၣ်နီၤ တတဲသးလၢဘၣ်ဃးလၢနီၤ တၢ်ဂ့ၢ်တၢ်ကျိၤဒုးနီတမံၤဘၣ်တဲဝဲနီၤ. ပှၤနၤသံကွၢ်ယၤလၢဘၣ်ဃးလၢနီၤ အဖိမုၣ်အဂ့ၢ်အကျိၤဒီး ဝဲကိးထံၣ်န့ၢ်ယၤဒီးအဖိမုၣ်န့ၣ်နီၤ တုၤလၢကိးထံၣ်ဝဲဒၣ်ဝံၤဖဲန့ၣ်န့ၣ်ဝံၤတဘျီညါဒီး ပှၤနၤ အဖိမုၣ်န့ၣ်နီၤ ဒ်သိးလၢဝဲသူၣ်ဘၣ်သးလီယၤအံၤနီၤ ဝဲသူၣ်ဘၣ်သးလီယၤအခိၣ်ဃိန့ၣ်ဒီးနီၤ ကစီၤပၤဒီးနီၤ ပှၤမၤတသ့မၤတဘၣ်ဘၣ် ဖဲန့ၣ်န့ၣ်နီၤ ဝဲဆ့ယၤတၢ်ဆၢကတီၢ်ဒုးသၢသီနီၤတဲဝဲ သၢသီမ့ၢ်ပှဲၤန့ၣ်ဒီးနီၤ ယၤန့ၣ်ဒီး ယကဘၣ်လဲၤထီၣ်လၢဘၣ်ဃးလၢနီၤ အနူထီပြးသးပူၤလီၤ. အ့ဟ့ၣ်ဒီး နၤဒုးခွါဖိၣ်ဃဲဧၢ ဒီးနအဲၣ်ဘၣ်ဒီးစီၤပၤဖိမုၣ်လံဧါဒီးတဲဝဲ တသ့ၣ်ညါဒံးဘၣ်န့ၣ်ဒီးတဲဝဲနီၤ ပှၤဖိၣ်ဃဲန့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ် တနံၤနံၤတသီသီ တနံၤနံၤတသီသီယဲနီၤ တုၤလၢတၢ်ဆၢကတီၢ်န့ၣ်နီၤ ပှဲၤထီၣ်သၢသီလံနီၤ. တုၤလၢတၢ်ဆၢကတီၢ်ပှဲၤထီၣ်သၢသီတဘျီညါဝဲန့ၣ်နီၤ ကဲခွါ နကလဲၤထီၣ်ပၠးယခံယၤနီၤ ဒီးမ့ၢ်လဲၤတလဲၤယၤနီၤ ဝဲပၠးထီၣ်လီၤသးခံတဲနီၤ ဒီတခွါခံဂၤန့ၣ်နီၤ ဝဲလဲၤထီၣ်လံ အဝဲလဲၤလဲၤန့ၣ်နီၤ ဝဲလဲၤတုၤလၢဘၣ်ဃးလၢစီၤပၤခူစီၤပၤဝ့ၢ်န့ၣ်နီၤ တုၤလၢဝဲလဲၤတုၤလၢစီၤပၤခူစီၤပၤဝ့ၢ်တဘျီညါဝဲန့ၣ်နီၤ ပှၤနီၤ ကစီၤပၤန့ၣ် တဲလီၤပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ ဒီးတမံၤဂ့ၤတမံၤဂ့ၤနီၤ ဘၣ်ဃးလၢခွါဖိၣ်ဃဲဒၣ်နီၤ ဟ့ၣ်လီၤက့ၤလၢစီၤပၤအကူအကၤန့ၣ်တဲဝဲနီၤ မၢလၢနီၤ လဲၤအီလုၢ်ထံလဲၤအီလုၢ်နိနီၤ မၤကဆှီဝဲလိၤယီၤနီၤ ဖိၣ်ဃဲန့ၣ်နီၤ ပှၤနီၤ ကစီၤပၤပျဲၢ်သ့ၣ်တဖၣ်န့ၣ် ဒီးမၤကဆှီဝဲအလိၤယီၤဝံၤတဘျီညါန့ၣ်နီၤ ပှၤဒုးကူပှၤဒုးကၤလၢ ဘၣ်ဃးလၢစီၤပၤကူစီၤပၤကၤန့ၣ်နီၤ ကဲနီၤ ခဲမုၢ်ဆ့ၣ်န့ၣ်ဒီးနီၤ သးကဖျီလၢဘၣ်ဃးဒီးနီၤ ဖိၣ်ဃဲလံၤသ့ဒီးသးဖိမုၣ်လီၤ. ဒီးသးဖိမုၣ်ဒီးနီၤ ပှၤထံၣ်ဘၣ်ဆိကတၢၢ်ဖိၣ်ဃဲလံၤသ့အခိၣ်ဃိနီၤ သးကဒုးတ့သးကဒုးဖျီလီၤနီၤ. ခါက့ၤန့ၣ်အံၤနီၤ ပှၤနီၤ ကဘၣ်အိၣ်ဒီးယၤလၢဘၣ်ဃးဒီးနီၤ လၢခူပူၤလၢဝ့ၢ်ပူၤလီၤနီၤ. တ တဘျီညါန့ၣ်နီၤ အခွါဖိတဂၤန့ၣ် ဒီးက့ၤဃီၤဒၣ်လၢဒူပူၤတဝီပူၤန့ၣ်နီၤ က့ၤတဲဒၣ်မိၢ်ပၢ်န့ၣ်, မိၢ်ပၢ်ဧၢ, ဒီးခဲမုၢ်ဆ့ၣ်နီၤ သးခွါဖိၣ်ဃဲလံၤသ့န့ၣ်နီၤ ကအီၣ်မိၢ်ကဖျီသးကကံကၠူလီၤတဲဝဲ, ဒီးတၢ်အဲၣ်တမတၤလဲၣ်နီၤတဲဝဲ, နီၤ အဲၣ်ဘၣ်ဒီးနီၤ ပဝဲနီၤ တဲလၢတဂ့ၤ ဒီးအဲၣ်ဘၣ်လၢစီၤပၤဖိမုၣ်လီၤနီၤ, ဒီးခဲမုၢ်ဆ့ၣ်ဂီၤဂီၤန့ၣ်ဒီးနီၤ ပကလဲၤသကိးနီၤ, ပှၤတထံၣ်ညါန့ၣ်ဒုးနီၤ လၢမုၢ်ဆ့ၣ်ထီၣ်ဒီတဂီၤနၤဧၢ, စီၤပၤသ့ၣ် စီၤပၤနၤဒိထီၣ်မူလံနီၤ, ဒိထီၣ်မူဖဲန့ၣ်နီၤ ပှၤတဝီဖိနၤ သ့ၣ်တဖၣ်န့ၣ်ဒုးဟဲဖှိၣ်ဝဲဒၣ်ဖဲန့ၣ်နီၤ ကိးဒံနီၢ်ဂၤဒဲးနီၤ, တုၤလၢဟဲဖှိၣ်ဝဲဒၣ်ဝံၤတဘျီညါန့ၣ်နီၤ ဒီးဝဲတ့ဃုာ်ဒၣ်လၢအဖိမုၣ်နီၤ, လၢဒိၣ်တၢ်ဂ့ၤဒိၣ်တၢ်ဝါတဂၤန့ၣ်ဒီး တ့ဃုာ်ဒၣ်လၢဘၣ်ဃးလၢဖိၣ်ဃဲလံၤသ့န့ၣ်နီၤ, တ့ဃုာ်ဝဲဒၣ်ဒီးဖိၣ်ဃဲလံၤသ့နီၤ ဖဲန့ၣ်န့ၣ်ဝံၤတဘျီညါန့ၣ်ဒုးနီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီးနီၤ ဝဲအီၣ်တကိးဝဲအီၣ်တကိးကဒါန့ၣ်နီၤ တုၤလၢအီၣ်မိၢ်အီၣ်ပှဲၤဝံၤတဘျီညါန့ၣ်ဒုး ဝဲတဲလၢအခွါဖိတဂၤန့ၣ် ကဲခွါဧၢ, နၤန့ၣ်ဒုးနီၤ နက့ၤအိၣ်ဒီးနမိၢ်နပၢ်ဒုးတသ့လၢၤဘၣ်, ဒီးနမိၢ်နပၢ်န့ၣ်ဒီးသးကအံးဆွဲကါဆွဲဒၣ်ဝဲ, တၢ်လၢနဲဒၣ်တဂၤန့ၣ်နီၤ နကဘၣ်အိၣ်ဒီးယၤလၢနတဲနီၤ လၢခူပူၤလၢဝ့ၢ်ပူၤလီၤနီၤ, ဒီးမ့ၢ်ဘၣ်အိၣ်ဒီးအိၣ်ယၤနီၤ, တဘျီညါန့ၣ်နီၤ ပှၤနီၤ ဖိၣ်ဃဲလံၤသ့န့ၣ် ကဲထီၣ်လၢကစီၤပၤမါန့ၣ်ဒီး တကဲဘၣ်လၢစီၤပၤအပျဲၢ်လၢၤဘၣ်နီၤ, အမံၤပှၢ်န့ၣ်နီၤ မၢလၢအံးဆွဲကွၢ်ဆွဲက့ၤနီၤ, ဘၣ်ဃးလၢပျဲၢ်ဖိလၢဘီၣ်ဖိနီၤ လၢပှၤဒူဖိလၢပှၤတဝီဖိသ့ၣ်တဖၣ်န့ၣ်နီၤနီၤ, ပှၤနီၤ တဘျီညါဒုးဖိၣ်ဃဲလံၤသ့န့ၣ်ဒုးနီၤ, တၢ်ဘူၣ်တၢ်ဝံတဂ့ၤမး ဒီးဝဲအဲၣ်ဘၣ်ဒီးစီၤပၤဖိမုၣ်နီၤ, ကဲဘၣ်လၢကစီၤပၤမါဒီးအိၣ်ဘၣ်က့ၤလၢနူၢ်ထီၣ်ပြးသးပူၤဒီး အိၣ်ဘၣ်က့ၤဒၣ်ဒီးစီၤပၤဖိမုၣ်ဖဲန့ၣ်န့ၣ်ဒီး ပၢက့ၤခူပၢက့ၤဝ့ၢ်ဒီးအံးဆွဲကွၢ်ဆွဲလၢဘၣ်ဃးလၢပျဲၢ်ဖိလၢဘီၣ်ဖိနီၤ, အိၣ်မုာ်အိၣ်ခုၣ်ဒၣ်လၢနူၢ်ထီၣ်ပြးသးပူၤထီၣ်ဖိနိလံဒီး မ့ၢ်ဘၣ်ဃးလၢနတဲနၤဖိၣ်ဃဲလံၤသ့ဒီး လဲၤကဲန့ၢ်ကစီၤပၤပျဲၢ်နၤ, အဲၣ်ဘၣ်ဒီးစီၤပၤဖိမုၣ်နီၤ အဂ့ၢ်အကျိၤန့ၣ်ဒုး ကတၢၢ်ဝဲဒၣ်ဒုးဖဲအံၤဒုးန့ၣ်လီၤနီၤ, ဒီးပသးခုစံးဘျုးဘၣ်က့ၤ ဒီးပမုၢ်ဂၤဖါတံၢ်ဖံဖံဖုဖု ပှၤဒိကနၣ်တၢ်ဖိနီၤ ကိးဒံနီၢ်ဂၤဒဲးနီၤ လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်နီၤ, မ့ၢ်ဝဲဒၣ်လၢနီၤ ယတၢ်ဆၢဂ့ၤ ယတၢ်ဆၢဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ, တၢ်ဘျုး.